ဂီၤနံၤဟါနၤလၢအဂ့ၤ ဒီပုၢ်ဒီဝဲၢ် နီၢ်ကၠီဒ့မုၣ်ဒ့ခွါမုၣ်အဖါတံၢ်ကိးဒံနီၢ်ဂၤဒဲးနီၤ, ပတိၢ်ကီၢ်လိာ်သးဒီးစီၤဟ့ၣ် Karen Story ဒီးလံနီၤ, အဲၣ်ဒိးဟဲတဲစၢၤဒီပုၢ်ဒီဝဲၢ်တၢ်တဲတၢ်လၢပျၢၤလၢအသီတယုၢ်နီၤ, တၢ်လၢပျၢၤတယုၢ်န့ၣ် မ့ၢ်ဝဲဒၣ်မိၤဆိဖးဒိၣ်ဖုထးထံ ဖုထးထံနီၤ. တၢ်လၢမိၤဆိဖးဒိၣ်ဖုထးထံတဂၤအံၤန့ၣ် အဂ့ၢ်အကျိၤကမၤသးဒ်လဲၣ်ဒီပုၢ်ဒီဝဲၢ်သ့ၣ်နီၤ, ဒီးပတတဲထီလၢၤဘၣ်နီၤ, ပကလဲၤဝဲဒၣ်လၢမိၤဆိဖးဒိၣ်ဖုထးထံအဂ့ၢ်အကျိၤန့ၣ်လီၤ. တၢ်တဲဝဲဒၣ်လၢပျၢၤတဘျီနီၤ, လၢသဝီကစၢၢ်ခိၣ်တဖျၢၣ်အပူၤန့ၣ် တဲဝဲဒၣ် ဟံၣ်ခိၣ်န့ၣ်နီၤ မ့ၢ်ဘၣ်တဲန့ၣ် တၢ်လၢကစၢၢ်ခိၣ်လၢညါကၢန့ၣ် ဟံၣ်ဒ်သိးသဝီလၢအအါန့ၣ် အိၣ်ဟ့ၣ်နီၤ, သဝီဖးဒိၣ်န့ၣ်အိၣ်က့ဝဲ, ဒီးသဝီဖိန့ၣ်အိၣ်စ့ၢ်ကီးဝဲဒၣ်န့ၣ်လီၤနီၤ. ဒီးတၢ်တဲဝဲဒၣ်လၢ တၢ်လီၢ်တတီၤန့ၣ်နီၤ ဟံၣ်ခိၣ်ဒ်သိးတဖျၢၣ်တဖျၢၣ်န့ၣ် နကဘၣ်လဲၤဘၣ် အကၠီၤစုကအိၣ်ဒ်သိး 4 မံးနံး 5 မံးနံး မံးနံး 10, ဒ်သိးဟံၣ်သဝီတၢ်လီၢ်တတီၤန့ၣ်မး ဟံၣ်အိၣ်တဖျၢၣ်ယံၤတဖျၢၣ်ယံၤလီၤနီၤ. ဒီးဖဲန့ၣ်န့ၣ် တၢ်တဲဝဲဒၣ်မိၤဆိဖးဒိၣ်ဝဲဒၣ်ဖဲတဂၤနီၤ ဖဲတၢ်လီၢ်ဝဲန့ၣ်န့ၣ်, ဒီးတၢ်လီၢ်တတီၤန့ၣ် တၢ်တကိးမံၤကိးသၣ်ဝဲဘၣ်နီၤ. အဃိန့ၣ်ဒီး တၢ်တဲဝဲဒၣ်လၢဖုဖးဒိၣ် မိၤဆိဖးဒိၣ်ဖုထးထံဝဲန့ၣ်နီၤ အဝဲအိၣ်ဖဲန့ၣ်န့ၣ် မ့ၢ်ဘၣ်တဲန့ၣ်ဒုး ဒ်အမ့ၢ်မိၤဆိတဂၤအသိးန့ၣ် ထီဘိန့ၣ်နီၤ, အဝဲန့ၣ်ဟးဃုအီၣ်ဃါအီၣ်တၢ် ဒ်သိးဟးဃုခးအီၣ်တၢ်သ့ၣ်ဆူၣ်ယံၤနီၤ. ဒီးတဲဝဲဒၣ်ဘၣ်တနံၤန့ၣ်နီၤ ဖုထးထံဝဲန့ၣ် အလဲၤဝဲဒၣ်လၢတၢ်လီၢ်တတီၤနီၤ တဲဝဲဒၣ် လဲၤဝဲဒၣ်လၢတၢ်လီၢ်ဒ်သိးလၢပှၢ်ဖးယီၤကစၢၢ်ဖးဒိၣ်ကစၢၢ်ဖးထီ ဒ်သိးတၢ်လီၢ်လၢပှၤလဲၤတတုၤက့ၤတတုၤဘၣ်အလီၢ်န့ၣ်နီၤ. မိၤဆိဖးဒိၣ်ဝဲန့ၣ် အဝဲန့ၣ် မ့ၢ်ဘၣ်တဲတီတီန့ၣ် အဝဲလဲၤဘၣ်ဝဲဒၣ်စှၤဘျီဒံးလီၤနီၤ ဖဲတၢ်လီၢ်တတီၤန့ၣ်. ဒီးမ့ၢ်ဘၣ်တဲလၢအဝဲလဲၤဝဲဒၣ်ဖဲတၢ်တဘျီညါန့ၣ်နီၤ အဝဲထီၣ်ပီၢ်ဝဲဒၣ်ထံကျိဖိတဘိတဲဝဲဒၣ်, လဲၤထီၣ်ပီၢ်ထံဖိကျိတဘိန့ၣ်ဘျီဒီး ကၠီဝဲဒၣ်ဒၣ်ကျိန့ၣ် လဲၤထီၣ်လဲၤထီၣ် လဲၤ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 ကွၢ်ဒၣ်လၢထံဖိကျိတဘိန့ၣ် အကွၢ်ခံန့ၣ်နီၤ. ဒီးတုၤမ့ၢ်လၢအဝဲလဲၤကွၢ်ထံဝဲဒၣ်တၢ်လီၢ်တတီၤလၢ ထံကျိဖိတဘိန့ၣ် အကွၢ်ခံလၢ ထံထီၣ်ပၢၢ်ဟဲထီၣ်ဖဲန့ၣ်နီၤ. ဖဲတၢ်လီၢ်ဖဲတၢ်ကပၤန့ၣ် အိၣ်ဝဲဒၣ်တဲဝဲဒၣ်လၢၢ်ဖးဒိၣ်ဖဲန့ၣ်တဖျၢၣ်နီၤ. လၢၢ်ဖးဒိၣ်ဖဲန့ၣ်တဖျၢၣ်ဘျီန့ၣ် အကပၤန့ၣ်နီၤ ပျီဟၢကနၣ်န့ၣ်, တဲဝဲနကွၢ်လၢန့ၣ်နကပၤန့ၣ်လၢၢ် နကွၢ်လၢန့ၣ်နကပၤလၢၢ်, လၢၢ်န့ၣ်လၢၢ်ကပီၤလၢၢ်လ့ကပၤဒ်သိး ထံထီၣ်ပၢၢ်တၢ်လီၢ်တတီၤန့ၣ် တၢ်လီၢ်တတီၤန့ၣ်ခုၣ်ကဂဲၤကနၣ်နီၤ. ဒီးဖဲတၢ်လီၢ်တတီၤန့ၣ်န့ၣ် ဖဲလၢၢ်ဖးဒိၣ်လီၤဆီဆီဖဲန့ၣ်တဖျၢၣ် တဲဝဲဒၣ်အိၣ်ညါကရံၣ်ဒံၣ်န့ၣ် ဘၣ်တဖီဟုလီၤနီၤ. ဘၣ်တဖီဟုကရံၣ်ဒံၣ်တဖျၢၣ်န့ၣ်န့ၣ် တဲဝဲဒၣ် ပှၢ် တၢ်တဲဝဲဒၣ်မိၤဆိဖးဒိၣ်ဖုထးထံဝဲန့ၣ် တုၤမ့ၢ်လၢထံၣ်ထီၣ်လၢၢ်တဖျၢၣ်န့ၣ်ဘျီန့ၣ် အတူၢ်ဘၣ်ဝဲတမျိုးနၤ, ပှၢ်တထံၣ်ဘၣ်ကြီဝဲဒၣ်တၢ်ဒ်သိးတၢ်လီၢ်တၢ်ကျဲ, ဒ်သိးလၢပှၢ်ပူၤန့ၣ် တၢ်လီၢ်မၤသးဒ်န့ၣ် တထံၣ်ဘၣ်ကြီဝဲဘၣ်နီၤ. ဒီးဖဲန့ၣ်ဆၢကတီၢ်န့ၣ် ဖုထးထံန့ၣ် ကွၢ်ဒၣ်လၢတၢ်ကပၤန့ၣ် ထံၣ်ဝဲဒၣ်လၢဖီ ဒ်သိးဖီထိၣ်ကိးဧါ မ့ၢ်ဖီထိၣ်ကံၣ်ဧါ မ့ၢ်ဖီကလုာ်ကလုာ်နီၤ, တကးဒံးဘၣ်လၢတၢ်ခီၣ်ထံးန့ၣ် ဖီဒ့ၣ်ညါမ့ၢ်ဖီမတၤလဲၣ်န့ၣ်, ပှၢ် အိၣ်ညါဒီဒူၣ်ဖဲတၢ်ကပၤလၢလၢၢ်ကပၤလ့ကပၤဖဲသ့ၣ်ဂံၢ်ဝၣ်ဂံၢ်ကျါတၢ်ကပီၤတၢ်ကပၤဖဲန့ၣ်န့ၣ်, ဖီသ့ၣ်တဖၣ်လဲၤလဲၣ်နၤ. ဒီးဖဲန့ၣ်ဆၢကတီၢ်န့ၣ် မိၤဆိဖးဒိၣ်ဝဲအံၤန့ၣ်နီၤ, ပှၢ်နၢဒ်သိးတၢ်နၢမူဘၣ်အီၤနီၤ, ဖီသ့ၣ်တဖၣ်န့ၣ် အပလုၢ်သ့ၣ်တဖၣ်န့ၣ် ကလံၤဖိဟဲကဖီကဖီလီၤန့ၣ်, ဖီသ့ၣ်တဖၣ်န့ၣ် နၢမူဘၣ်အီၤနီၤ. ဒီးဖဲန့ၣ်ဘျီန့ၣ်န့ၣ် ပှၢ်အဝဲဒၣ်န့ၣ်ဒုးဒွးဒၣ် ကလဲၤဒ့န့ၢ်ညီဖီတဒ့နၤ, ဖီတခါဒုးနၢမူတၢ်ဒုး နၢမူကလုာ်ကလုာ်နီၤ. အဝဲလဲၤဃီၤကယီကယီန့ၣ် ကွၢ်ဝဲဒၣ်ဖဲလၢၢ်ဖးဒိၣ်တဖျၢၣ်န့ၣ်အကပၤန့ၣ်နီၤ, ကွၢ်ထံဝဲကယီကယီဘျီန့ၣ် ထံၣ်ဝဲတၢ်လီၤဆီဘၣ်နီၤ. ထံၣ်ဝဲဒၣ်တၢ်လီၤဆီဘၣ်လၢဒ်သိးတၢ်ဟူးထီၣ်မွၤမွၤနီၤ. ဖဲန့ၣ်ကွၢ်တၢ်ကံၣ်ကွ့ကံၣ်မွၢ်တခါမတၤလဲၣ်နီၤ. ဒီးဖဲန့ၣ်တကၠိၢ်ဖိဘျီန့ၣ် အဝဲန့ၣ် ကွၢ်ထံထီၣ်ဃဲဃဲ ဂုၢ်ဖးဒိၣ်တဘီဒုး တဲဝဲဒၣ်လ့ၣ်လီၤညါပျ့ၤညါညါန့ၣ်, ဘျီန့ၣ် တပြဲဘၣ်နီၤ ဂုၢ်ဖးဒိၣ်တဘီဒုး တပြဲဘၣ်, မ့ၢ်ဘၣ်တဲန့ၣ် ဒိးန့ၢ်ဒံးချီၣ်ထူသ့ၣ်နီၤ ဂုၢ်ဖးဒိၣ်တဘီန့ၣ်ဒုး တပြဲဂီၤငါဘၣ်နီၤ. ဖဲန့ၣ်ဆၢကတီၢ်လီၤဒုး ပှၢ်အဝဲဒုးဒွးဒုး တဘျီညါဒုးသံလီၤသုနီၤ, ဖုဖးဒိၣ်ဝဲန့ၣ် ဒွးဒုးသံလီၤနီၤ. မ့ၢ်ဂုာ်ခံဒုး မ့ၢ်လီၤလၢဖီကျါလၢ ကၢၢ်ပူၤလၢန့ၣ်တကပၤဒုး ပှၤကိးတဟူလၢၤဘၣ်နီၤ, လီၤတဲာ်သံလီၤဝဲဒၣ်အံၤဒုး. ဒီးဖဲန့ၣ်ဆၢကတီၢ်န့ၣ် ဖုဖးဒိၣ်န့ၣ် ကဂုၤဒၣ်ခံလၢအဟဲထီၣ်တၢ်လီၢ်တကပၤလၢ ထံဖိကျိထီၣ်ပၢၢ်ဖဲတၢ်ကပၤဖဲန့ၣ်န့ၣ်နီၤ. ပှၢ်အဝဲက့ၤဂုၤက့ၤလၢန့ၣ် အခံလၢန့ၣ်တကပၤန့ၣ် က့ၤဂုၤဝဲတညီလၢၤဘၣ်နၤဧၢ. ဘျီန့ၣ်ဒွးလီၤ သံက့ၤမူက့ၤဒုး ကဂုၤလၢလီၢ်ခံဒီး ကဖီၣ်ဝဲဒၣ်သ့ၣ်ဂံၢ်ဖဲန့ၣ်တခါန့ၣ်ဒီး မ့ၢ်လီၤတဲာ်သံဒီး ကလီၤတဲာ်သံထီၣ်ဝဲလီၤနီၤ. ဒွးလၢကက့ၤလၢဂုၢ်ဖးဒိၣ်လၢအဟဲခိၣ်သၣ်ဃံအပျ့ၤဟဲလ့ၣ်လိာ်သးညွါညွါတပၤန့ၣ်ဒုး တမၤဝဲလၢၤဘၣ်နီၤ. ဖဲန့ၣ်ဆၢကတီၢ်န့ၣ် မိၤဆိဖးဒိၣ်ဝဲန့ၣ် ဂုၤအခံကယီကယီကယီလၢဂုၤအခံကယီကယီန့ၣ်နီၤ. လၢၢ်ဖးဒိၣ်ဖဲန့ၣ်တဖျၢၣ်လၢ အိၣ်ကရံၣ်ဒံၣ်ကဝီၤကလီၤလၢမုၢ်လိၣ်ကိၣ်ဖးဒိၣ်လၢၢ်ဖးဒိၣ်တဖျၢၣ်န့ၣ်နီၤ. ဟိးထီၣ်ကလုာ်ကလုာ်ကလုာ်တဲဝဲဒၣ် လၢၢ်ဖးဒိၣ်တဖျၢၣ်န့ၣ် ဟိးထီၣ်ကလုာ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 ် ဟိးထီၣ်ညါ ဟိးညါတဲဝဲဒၣ်တၢ်လီၢ်တတီၤန့ၣ်နီၤ ဟိးမူနီၢ်နၤ. ဖဲလီၤဒုးလၢဂုၢ်လၢၢ်ဖးဒိၣ်တဖျၢၣ်န့ၣ် ဟိးထီၣ်ဝံၤန့ၣ်နီၤ ဂုၢ်ဖးဒိၣ်တဘျီန့ၣ် ဂုၤ ဒ်သိးဂုၤကဒါခံကယီကယီနီၤ. ဂုၤကဒါခိၣ်သၣ်ဃံလၢအလီၢ်ခံကယီကယီဘျီန့ၣ် ပှၢ်ဖုဖးဒိၣ်ဝဲန့ၣ်ဒုးဒွးဒုး တဘျီညါဒုး ဂုၢ်တဘိဒုး တမ့ၢ်လၢကမၤယၤလၢၤဘၣ်နီၤ. ဒီးဖဲန့ၣ်ဆၢကတီၢ်န့ၣ် ဖုဖးဒိၣ်န့ၣ် ဟဲက့ၤဃီၤလီၤနၤ, ဟဲက့ၤဃီၤလီၤပလဲၤသးဃဲဃဲ ဖုဖးဒိၣ်ဒုးထုးထီၣ်ဃါဃဲလံတဘျီညါဒုး, ထုးထီၣ်ဃဲချုးလံ, တဘျီညါဒုး ဒွးသံဂ့ၤမူဂ့ၤဒုး မ့ၢ်ဘၣ်ယါဒီးဂုၢ်ဖးဒိၣ်တဘိဒုးကယါလီၤနီၤ. လၢအဝဲဆိကမိၣ်ဝဲလၢမ့ၢ်ဘၣ်ယါဆၢကတီၢ်ထုးထီၣ်ဃဲန့ၣ်နီၤ, ဂုၢ်ဖးဒိၣ်တဘိန့ၣ်ဖျးအီၤလီၤနီၤ. ဂုၢ်ဖးဒိၣ်တဘိန့ၣ်ဖျးဒ်န့ၣ် အဝဲဒၣ်န့ၣ်နီၤ ကျီဂုၢ်ဖးဒိၣ်ဘိန့ၣ် ဘၣ်ညါဆူယ့ၣ်လီၤနၤ. တဲဝဲဂုၢ်ဖးဒိၣ်တဘိန့ၣ် တဲဝဲဒၣ်ဖုထးထံန့ၣ်ကျီတနုာ်ဒီး, ဘျီန့ၣ် ဖုထးထံကျီတနုာ်အီၤလီၤန့ၣ် ဖုထးထံန့ၣ်ဂုၤလီၢ်ခံလီၤ. ဒီးကွၢ်လံန့ၣ် ပာ်ဒုးလ့သူလ့ဂီၤဟဲ ကၢၢ်ဖးယီၤလ့ဖးထီနီၤ. ဒီးထံဖိကျိယွၤလီၤသးကရ့ကရ့ကရ့လၢတၢ်ခါလၢန့ၣ် ထံလီၤဆူးသီၣ်ဖးယံၤနီၤ. ပှၢ်ဒ်သိးတၢ်ကပီၤတၢ်ကပၤတၢ်လီၢ်တတီၤန့ၣ် တၢ်ဘံဖးထီနီၤ. ဖဲလီၤန့ၣ် ဖုထးထံဒုး တၢ်ဂုၢ်ဖးဒိၣ်တဘိန့ၣ် တခွံၣ်အီၤသၢထံၣ်လွံၢ်ထံၣ်ဘျီဒီး အဝဲနာ်က့ဒုး ဂုၤခံလီၤခီၣ်တပျၢ်လီၤလီၤရ့ၣ်လၢကၢၢ်ကပၤလီၤနီၤ. တုၤမ့ၢ်လၢလီၤရ့ၣ်ကၢၢ်ကပၤလီၤ လီၤတဲာ်ဝဲဒၣ်လၢလ့ပူၤန့ၣ်, တုၤမ့ၢ်လၢဖုဖးဒိၣ်ဝဲန့ၣ် လီၤတဲာ်လၢလ့ပူၤဘျီန့ၣ်န့ၣ် သးပနီၣ်အသးလီၤနီၤ. ဒီးတုၤမ့ၢ်လၢအဝဲလီၤတဲာ်လၢကၢၢ် ဒ်သိးတၢ်ခီၣ်ထံးလၢလ့ခီၣ်ထံးဖဲန့ၣ်န့ၣ်နီၤ, အဝဲလီၤတဲာ်ဖဲန့ၣ်ဝံၤဘျီန့ၣ် တဲဝဲဒၣ် လၢအတၢ်မံမီၢ်ဝဲလၢ ဒ်သိးအဝဲလီၤတဲာ်ဖဲန့ၣ်ဘျီန့ၣ် အသးပနီၣ်သးလီၤနီၤ. လၢအသးပနီၣ်သးဖဲန့ၣ်ဘျီန့ၣ် လၢအတၢ်မံမီၢ်ပူၤန့ၣ် မံမီၢ်ဝဲဒၣ်ဒီး ထံၣ်ဝဲဒၣ်လၢပှၤပိာ်ခွါတဂၤနီၤ. ထံၣ်လၢတၢ်ပိာ်ခွါတဂၤန့ၣ် ဖးဒိၣ်ဖးထီနီၤ, ဒိၣ်ပိာ်ခွါဖးဒိၣ်ဖးထီတဂၤန့ၣ် တၢ်တဲအီၤနၤ တၢ်တဲအီၤ ဖုထးထံတဲဝဲဒၣ်, တၢ်ကိးအမံၤဘၣ်လီၤ, တၢ်ကိးလၢမံၤလၢဖုထးထံန့ၣ်, ဖုထးထံ ဘၣ်ဃးလၢတၢ်လီၢ်တၢ်ကျဲဖဲန့ၣ် နဲဒၣ်န့ၣ် နတကြၢးလၢနကဘၣ်ဟဲဘၣ်နီၤ, ဘၣ်မနုၤလဲၣ်န့ၣ် တၢ်လီၢ်တၢ်ကျဲလၢအဂၤအိၣ်ဒီဒူၣ်လံနီၤ, နတကြၢးဘၣ်ဟဲဖဲဘၣ်နဲဒၣ်အံၤန့ၣ်, ဒီးဒ်သိးလၢနမၤအီၣ်မုၢ်ဆ့ၣ်အီၣ်မုၢ်ဂီၤလၢနဟးဃုအီၣ်ဃးအီၣ်လၢတၢ်ဂုၤတၢ်ဂၤတၢ်လီၢ်တၢ်ကျဲလၢအဂၤန့ၣ်, နဃုအီၣ်နဃးအီၣ်န့ၣ် နအီၣ်သ့လီၤနီၤ. တၢ်လၢနဲၣ်ဒီးအီၣ်န့ၣ် နအီၣ်ဘၣ်လီၤ. ဘၣ်ဆၣ်သနာ်က့လၢတၢ်လီၢ်တီတီဖဲ တၢ်လီၢ်ဖဲတၢ်လီၢ်တတီၤအံၤန့ၣ် တဘၣ်ဟဲမၤစိာ်နသးတဂ့ၤနီၤ. ဘၣ်မနုၤလၢ ယတဲနၤလၢ နတဘၣ်ဟဲမၤစိာ်နသးတဂ့ၤလဲၣ်န့ၣ်, တၢ်လီၢ်ဝဲန့ၣ် လၢညါကၢၢ်န့ၣ် ယဲဒၣ်အံၤန့ၣ် ယမ့ၢ်ဝဲဒၣ်ဖိၣ်ဃဲတဂၤလီၤ. ယမ့ၢ်ဝဲဒၣ်ဖိၣ်ဃဲတဂၤလီၤနီၤ. တကးဒံးဘၣ်န့ၣ် ဖဲယအိၣ်လၢဒူသဝီပူၤဆၢကတီၢ်မ့ၢ်ဂ့ၤန့ၣ်နီၤ, ပှၤတအဲၣ်ယၤပှၤတကွံယၤနီတဂၤဘၣ်. တကးဒံးဘၣ်န့ၣ် ပှၤလၢအိၣ်ဒီးကျိၣ်ဒီးစ့ ပှၤတၢ်ထူးတၢ်တီၤသ့ၣ်တဖၣ်န့ၣ်နီၤ, ထံၣ်ဆံးကွၢ်တလီၤယၤ မၢယၤထူယၤတီၤယၤ မၤဒၢၣ်မၤလီၤယၤ ဘၣ်ဆၣ်သနာ်က့န့ၣ် အဝဲသ့ၣ်တဖၣ်န့ၣ် တဟ့ၣ်ယၤတၢ်ဘျုးတၢ်ဖှိၣ် တမၤစၢၤယၤတၢ်နီတမံၤဘၣ်. ဒီးဖဲန့ၣ်ဆၢကတီၢ်လၢန့ၣ် ယဲဒၣ်ဟဲနာ်က့နီၤ, တုၤမ့ၢ်လၢယသၣ်ဝံၤလီၤဒိ ယတအီၣ်ဘၣ်ယံာ်ထီၣ်ယံာ်ထီၣ်ဘျီန့ၣ် ယဒွးလၢ တၢ်မူတစိၤဒီး ကဟးသံဝဲလၢပှၢ်ပူၤလီၤမး, တအဲၣ်ဒိးသံလၢဒူပူၤသဝီပူၤလၢၤဘၣ်ဒီး ဖဲန့ၣ်ဘျီန့ၣ် မ့ၢ်ဘၣ်တဲတီတီန့ၣ်နီၤ, ယဲဒၣ်ယမ့ၢ်ဖိၣ်ဃဲလီၤနီၤ. ဒီးမ့ၢ်ဘၣ်တဲန့ၣ်နီၤ, ယဟဲတုၤမ့ၢ်လၢယဟဲလၢပှၢ်ပူၤလီၤန့ၣ် ယထံၣ်ဝဲဒၣ်ဒီး ယတၢ်ဟဲတီမုၣ်တဂၤက့ၤ, ယတၢ်ဟဲတီမုၣ်ဝဲန့ၣ် အဝဲန့ၣ်အမံၤဝဲဒၣ်လၢဖီလီၤ. အဃိန့ၣ်ဒီးဖီန့ၣ် အဝဲဒၣ်န့ၣ် ဖီကယဲၢ်မ့ၢ်ဖီန့ၣ်နီၤ အဝဲန့ၣ်ကဲဝဲဒၣ် ဖီအနီၢ်ပၤမုၣ်နီၤ. ဖီအနီၢ်ပၤမုၣ်အဃိန့ၣ်န့ၣ် အဝဲန့ၣ်မ့ၢ်ဖီအဃိန့ၣ်ဒီး တုၤမ့ၢ်လၢလီၢ်ခံဘျီန့ၣ် ယဲဒၣ်အံၤန့ၣ်နီၤ ယအဲၣ်ဘၣ်လိာ်သးဒီးဖီဝဲဘျီန့ၣ် စးထီၣ်ဖဲန့ၣ်ဝံၤန့ၣ် တစိၤယသးန့ၣ်နီၤ ယကဘၣ်အိၣ်ခိးဝဲဒၣ်ယတၢ်ဟဲတီမုၣ်ဖီဝဲလီၤနီၤ. ဒီးဒ်အမ့ၢ်ဖီနီၢ်ပၤမုၣ်အသိးန့ၣ်နီၤ အဝဲန့ၣ် အဝဲဒ်သိးအိၣ်ဖဲတၢ်လီၢ်ဖဲန့ၣ်နီၤ ဖီသ့ၣ်တဖၣ်န့ၣ် ပှၤတဘၣ်ဟဲဒ့နီတဂၤဘၣ်. ပှၤဟဲပှၤနၢမူဘၣ်နီၤ ပှၤနၢမူဖျဲၣ်နၢမူနာ်က့န့ၣ် ပှၤဟဲဒ့တန့ၢ်ဘၣ်ဖီဝဲန့ၣ်. ဒီးဖီသ့ၣ်တဖၣ်န့ၣ် တမ့ၢ်ဝဲဒၣ် ဒ်သိးဖီမုၢ်ဆ့ၣ်မုၢ်ဂီၤဘၣ်နီၤ. ပှၤဆိးက့ဆါဘီပှၤကသံဒၣ်လဲာ်န့ၣ်နီၤ, မ့ၢ်နၢဘၣ်ဝဲဒၣ်ဖီတရၢၣ်အံၤန့ၣ် အတၢ်နၢမူန့ၣ်နီၤ, သူၣ်ဖှံသးညီထီၣ်ကဒါအံၤဒီး တၢ်အိၣ်ဆူၣ်အိၣ်ချ့န့ၣ် ဘျါက့ၤလီၤ တဲဝဲဒၣ်. တုၤမ့ၢ်လၢတဲဝဲဒၣ် ဖိၣ်ဃဲတဂၤအံၤနီၤ, ဖုထးထံမံမီၢ်ဝဲဒၣ်ဖိၣ်ဃဲတဂၤဝံၤန့ၣ်, ဖုထးထံန့ၣ် နီၣ်ထီၣ်သးလီၤ, နီၣ်ထီၣ်ဘၣ်သးလီၤန့ၣ် မုၢ်ဘၣ်လၢမုၢ်နၤခီန့ၣ်, ပှၢ်လိၤဆါယီၢ်ဆါနီၤ ဖုထးထံန့ၣ်, လိၤဆါယီၢ်ဆါ, စုဆါခီၣ်ဆါခိၣ်ဆါနၤ ဆိကမိၣ်ထံဝဲဃဲဃဲ တၢ်မ့ၢ်ယအိၣ်ဂ့ၤဖဲလဲၣ်, မ့ၢ်ယဘၣ်ဂ့ၤမနုၤလဲၣ် တၢ်တနၤဒီး, ပှၢ်ဝဲပလၢၢ်လီၤကပၤနၤဧၢ, ပလၢၢ်လီၤကပၤဒ်ပှၢ် ဆါ, ပလၢၢ်လီၤခီၣ်ဒ့သ့ၣ်ဆါ စုဆါခီၣ်ဆါနီၤ. ဖဲလီၤဒုးပှၢ်မၤတပ့ၢ်လီၤနီၤ, ဂုၤသးဂုၤဘၣ်သးတစဲးလီၤန့ၣ်, မံဝဲနီၤ, မံလီၤန့ၣ် မုၢ်ဝါထီၣ်ဘျီန့ၣ်, မိၤဆိဖးဒိၣ်ဖုထးထံနီၣ်ထီၣ်က့ၤသးလီၤနၤ ပှၢ်, တၢ်မဟါကၢဒုန့ၣ် ယအိၣ်လၢကၢၢ်ခိၣ်လံန့ၣ်ဒီး ယလီၤတဲပသ့တၢ်ခါ တၢ်သံကီးယဘၣ်နၤတၢ်အံၤဒုး, ကိးညါလၢသ့ဂံၢ်ဝါဂံၢ်ကျါဒီး ပျံၤမုၢ်ဆှီၣ်ဘိသ့ၣ်တဖၣ်န့ၣ် အိၣ်အဃိန့ၣ်ဒီး ယလီၤတဲဘၣ်ဒီးပျံၤမုၢ်ဆှီၣ်ဘိဒီး သ့ဂံၢ်ဝါဂံၢ်ထီၣ်န့ၣ်, အဝဲဒၣ်အဃိန့ၣ်ဒီး ဆိကမိၣ်န့ၣ် ယကအိၣ်မူဘၣ်လၢတၢ်ဂ့ၢ်ကါလီၤနီၤ. ဒီးတၢ်မံမီၢ်တခါလီၤဆီနၤ, မံမီၢ်ဒီးမံမီၢ်ဒီးလၢဖိၣ်ဃဲတဂၤဒီးကလဲၣ်နၤ တၢ်အံၤဒုး, ဖဲန့ၣ်ဘျီန့ၣ်နီၤ တၢ်တဲဝဲဒၣ်လၢ မိၤဆိဖးဒိၣ်ဖုထးထံန့ၣ် အဝဲတစံးနၢ်ဝဲဘၣ်နီၤ, တစံးနၢ်ဝဲဘၣ်ဘျီန့ၣ် အဝဲန့ၣ်လိၤဃုအကျိလီၤ. ဘျီန့ၣ် အဝဲထံၣ်ဝဲဒၣ်အကျိန့ၣ်နီၤ ကဲဘူးထီၣ်လၢပျံၤမုၢ်ဖးထီခံလၢပျံၤမုၢ်လိၤန့ၣ်, ဘျီဒီးအဝဲဒုးဒွးဒုး ပှၢ်ကျိဒုးဒီးကဃီန့ၣ်တခိၣ်တခိၣ်ဒုးမ့ၢ်ဒၣ်ညီအံၤနီၤ, အဝဲတဘျီန့ၣ် ပှၢ် တအံၤန့ၣ်ဃီအံၤလီၤနၤဧၢ, လဲၤကျီန့ၢ်သ့ၣ် ကျီန့ၢ်ဝၣ်လီၤန့ၣ် မၤပျီၢ်ထီၣ်ဝဲဒၣ်ဃီဖးထီတဘိလၢလ့ကပၤလၢပျံၤမုၢ်လိၤန့ၣ်, အဝဲလဲၤဟံးထီၣ်ဝဲဒၣ်ကျိတခိၣ်န့ၣ် ဟဲက့ၤကၠီလီၤဝဲဃဲဃဲနီၤ. ဘျီန့ၣ် အဝဲက့ၤတရံးဒီးလၢကစၢၢ်ကပၤလီၤနီၤ, က့ၤတရံးဒၣ်ဒီးထံဖိကျိတဘိလၢ အလဲၤထီၣ်ပီၢ်ဝဲတခါန့ၣ်, လဲၤတရံးထီၣ်ဖီတီပီၢ်ဝဲဒၣ်ထံဖိကျိတဘိန့ၣ် ကယီကယီလဲၤထီၣ်တုၤလီၤန့ၣ်, ပှၢ်အဝဲကွၢ်နီၤ, ထံၣ်ဝဲဒၣ်ဂုၢ်ဖးဒိၣ်တဘိဖဲန့ၣ်, ဂုၢ်ဖးဒိၣ်ဖဲန့ၣ်တဘိ, ဒီးဖဲတၢ်ဟးပာ်ဒီးဖီသ့ၣ်တဖၣ်နၢမူနၢဆှီန့ၣ်, အါ, ဖုထးထံဒွးလၢတၢ်မံမီၢ်တခါဒုး, ဖိၣ်ဃဲတကမ့ၢ်ဂုၢ်ဖးဒိၣ်တဘိအံၤလၢသုနီၤ, ဒီးတဲဝဲဒၣ်လၢ သးမၤ သးတၢ်အဲၣ်တီမုၣ်သးမၤလၢသးဖျီသးသးဒီးဖီတကမ့ၢ်, ဖီဖဲတၢ်ကပၤ ဖီနၢမူနၢဆှီတကျါလီၤနီၤ. ဖဲန့ၣ်ဝံၤလီၤဒီး မိၤဆိဖးဒိၣ်န့ၣ် အဝဲန့ၣ်တမၤစိာ်တၢ်လၢဖဲန့ၣ်နီတစဲးဘၣ်. ဖဲန့ၣ်ဖုထးထံန့ၣ်နီၤ, လၢကျီကျါန့ၣ် ယူးယီၣ်ပာ်ကဲဝဲဒၣ်လီၤနီၤ. ဖုထးထံန့ၣ် ယူးယီၣ်ပာ်ကဲဝဲဒၣ်ဂုၢ်ဖးဒိၣ်တဘိန့ၣ်လီၤ. ဖဲန့ၣ်ဘျီန့ၣ် အဝဲန့ၣ် ဖုထးထံန့ၣ် ကၢထီၣ်ခံဟဲက့ၤနီၤ, တမၤစိာ်ဝဲလၢၤဘၣ်. ဒီးတခးဝဲဒီးကျိတခးဝဲတၢ်နီတမံၤ တမၤစိာ်ဝဲဘၣ်လၢၤဘၣ်လီၤဒီး အဝဲန့ၣ်ဟဲက့ၤနီၤ. တုၤမ့ၢ်လၢဖုဖးဒိၣ်န့ၣ် ဟဲက့ၤလီၤ ဟဲက့ၤ ဟဲက့ၤ ပီလီၤက့ၤထံကျိ ပီလီၤက့ၤတၢ်ကပီၤတၢ်ကပၤ ဟဲက့ၤ ဟဲက့ၤဘျီန့ၣ်နီၤ, ဟဲက့ၤတုၤက့ၤလၢတၢ်လီၢ်တၢ်ကျဲလၢဒ်သိးလၢအဟးညီနုၢ်တၢ်လီၢ် ပှၢ်ဟးညီနုၢ်လၢတၢ်လီၢ်လံဘျီန့ၣ်, အဝဲဟဲက့ၤဃုခးဆၣ်ဖိကီၢ်ဖိန့ၣ်ဘၣ်လီၤနီၤ. ဒီးမ့ၢ်ဘၣ်တဲတယံာ်တမီၢ်န့ၣ်, တုၤမ့ၢ်လၢမိၤဆိဖးဒိၣ်ဝဲနီၤ, အဝဲဟဲက့ၤတုၤလၢအဒူအသဝီအတၢ်လီၢ်အတၢ်ကျဲဘျီန့ၣ်န့ၣ်, ပှၢ်တၢ်ဟူထီၣ်သါလီၤနၤ တဲဝဲဒၣ်. တၢ်ဟူထီၣ်သါလီၤဝဲဒၣ်လၢပှၤထံၣ်ဝဲဒၣ်ထိးတံၢ်တဒုနီၤ. ထိးတံၢ်ဖးဒိၣ်တဒုန့ၣ် တဟးလၢပှၢ်ဧိၤဘၣ် တဲဝဲဒၣ်. ထိးတံၢ်ဖးဒိၣ်တဒုန့ၣ် ဟးလၢကျဲလီၤနီၤ. ဒီးတုၤမ့ၢ်လၢပှၤအါဒံအါဂၤထံၣ်ဝဲဒၣ်လၢထိးတံၢ်ဖးဒိၣ်တဒုန့ၣ် ထိးတံၢ်တဒုန့ၣ် အမဲန့ၣ်န့ၣ် တမ့ၢ်လၢအမဲကလီကလးဘၣ်နီၤ. အမဲန့ၣ် တခွဲးထီၣ်သးန့ၣ် တကပၤဘၣ်တကပၤတကပျၢ်နီၤ. ဒီးအမဲဖးထီ မဲတခွဲးသးမူနီၢ်လီၤန့ၣ်, ဒီးတဲဝဲဒၣ်ပှၤထံၣ်ဝဲန့ၣ်နီၤ, တမ့ၢ်ဒီးလၢထိးတံၢ်တဒုန့ၣ် ယိယိဖိဘၣ်နီၤ. လၢထိးတံၢ်တဒုန့ၣ်အခိၣ်န့ၣ် တဲဝဲဒၣ်လ့ဖးဒိၣ်တဘ့ၣ်ဒိးဝဲနီၤ. လ့ဖးဒိၣ်တဘ့ၣ်န့ၣ်ဒုး တမ့ၢ်လ့ကလီကလးဘၣ် တဲဝဲဒၣ်လ့တဘ့ၣ်န့ၣ်ဒုး အဒံးဆ့တကပၤန့ၣ် ကဘၣ်တခံချံညါနီၤ. ဒီးဖဲန့ၣ်န့ၣ် ပှၢ်ပှၤအါဒံအါဂၤန့ၣ် ကၠီၣ်ထံသးဒီးပှၤတဲဝဲဒၣ်လၢ ပှၤထံၣ်ဝဲဒၣ်ထိးတံၢ်ဖးဒိၣ်တဒုန့ၣ်န့ၣ်နီၤ, ဟးလူၤအ့ၣ်သံ ဟးလူၤဖှဲးသံဝဲဒၣ်ဒ်သိးကျီပနၢ်မ့ၢ်ဂ့ၤ, ဒီးတဲဝဲဒၣ်ဆၣ်ဖိကီၢ်ဖိဒၣ်လဲာ်န့ၣ်နီၤ ထွံၣ်အထိးန့ၣ်နီၤ, ထိးတံၢ်ဖးဒိၣ်တဒုန့ၣ် မ့ၢ်လဲၤတၢ်လီၢ်န့ၣ်န့ၣ် ဆၣ်ဖိကီၢ်ဖိသံလီၤတဲဝဲဒၣ်. ဒီးတကးဒံးဘၣ်န့ၣ်နီၤ, လၢဆၣ်ဖိကီၢ်ဖိသံဝံၤဘျီန့ၣ် လ့ဖးဒိၣ်တဘ့ၣ်န့ၣ် ခိးအီၣ်ဝဲဒၣ်ဒ်သိး မ့မ့ၢ်ဒ်သိးလၢ ပနၢ်သ့ၣ်တဖၣ်န့ၣ်နီၤ, လ့တဘ့ၣ်န့ၣ် ခိးအီၣ်ဝဲဒၣ်သူၣ်အသးသူၣ်ပှ့ၤသ့ၣ်တဖၣ်န့ၣ်လီၤနီၤ. ဒီးမ့ၢ်ဘၣ်တဲလ့ဖးဒိၣ်တဘ့ၣ်န့ၣ် ပှၤမ့ၢ်ထံၣ်တဘျီဘျီန့ၣ် တမ့ၢ်ဝဲဒၣ်လၢဒ်သိးလ့လၢၤဘၣ်နီၤ, ထိၣ်ကဲထီၣ်သးလၢဖံသးပှၢ်တဂၤတဲဝဲဒၣ်. ဒီးတကးဒံးဘၣ်န့ၣ် ပှၤထံၣ်ဝဲတဘျီတဘျီန့ၣ် လ့တဘ့ၣ်န့ၣ်န့ၣ် ထိၣ်ကဲထီၣ်သးလၢမုၣ်ကနီၤန့ၣ် သ့စ့ၢ်ကီးဝဲလီၤ. အဃိန့ၣ်ဒီးမ့ၢ်ဘၣ်တဲန့ၣ်နီၤ တၢ်ဟူထီၣ်သါလီၤတခါန့ၣ် တမ့ၢ်ဟူထီၣ်သါလီၤကလီကလါဝဲဒၣ်လၢတၢ်လီၢ်တၢ်ကျဲဖဲန့ၣ်ဘၣ်နီၤ. ဒီးပှၤအါဒံအါဂၤန့ၣ်န့ၣ် ကၠီၣ်ထံသးနီၤ, တကးဒံးဘၣ်န့ၣ် ပှၤကျီၢ်ပှၤပနၢ်သ့ၣ်တဖၣ်န့ၣ်န့ၣ် သံညါတဲဝဲဒၣ်, တကးဒံးဘၣ်န့ၣ်န့ၣ် ဒ်သိးနမ့ၢ်လဲၤဘၣ်တၢ်လီၢ်တတီၤတတီၤလၢဆၣ်ဖိကီၢ်ဖိလၢ ထိးတံၢ်ဖးဒိၣ်တဒုဒီး လ့ဖးဒိၣ်တဘ့ၣ်န့ၣ် ပီၢ်လိာ်သးခံဂၤလီၢ်န့ၣ်နီၤ. တဲဝဲဒၣ်ဖဲန့ၣ်န့ၣ် တၢ်လီၢ်န့ၣ်နီၤ နအုၣ်နဃးနီၤ, နလဲၤမးနတူၢ်တပှဲၤဘၣ် တဲဝဲဒၣ် တၢ်လီၢ်သ့ၣ်တဖၣ်န့ၣ်. အဃိဖဲန့ၣ်ဘျီန့ၣ် တၢ်ဟူထီၣ်သါလီၤတဘျီညါအံၤန့ၣ်နီၤ မ့ၢ်ဘၣ်တဲန့ၣ် ဟူထီၣ်တုၤဝဲဒၣ်လၢမိၤဆိဖးဒိၣ် ဖုထးထံယါနၢ်ပူၤန့ၣ်လီၤနီၤ. ဒီးတၢ်တဲဝဲဒၣ်ဟူထီၣ်ဝဲဒၣ်တုၤလၢမိၤဆိဖးဒိၣ်ဖုထးထံယါနၢ်ပူၤဘျီန့ၣ်ယါ ဒီးဖဲန့ၣ်ဘျီန့ၣ် အဝဲန့ၣ် တဲဘၣ်ဝဲဒၣ်ဒူဖိသဝီဖိနီၤ, ဟံၣ်ခိၣ်ဖဲအဝဲသ့ၣ်အိၣ်တၢ်လီၢ်န့ၣ် ဟံၣ်အိၣ်တဖျၢၣ်ယံၤတဖျၢၣ်ယံၤအဃိန့ၣ် အဝဲန့ၣ် ဘၣ်ဟးတဲဘၣ် ဒ်သိးပှၤဒူဖိသဝီဖိ ပှၤသဝီဖိသ့ၣ်တဖၣ်န့ၣ်နီၤ, ဖုထးထံန့ၣ် ဟးတဲဘၣ်ဝဲဒၣ်ဒူဖိသဝီဖိလၢ ပလီၢ်သုသးနီၤ, ဖိသ့ၣ်လံၤသ့ၣ်ဧၢ, ဆၢကတီၢ်ခဲဒုး ပနၢ်ဟူဘၣ်တၢ်ကစီၣ်န့ၣ် တမုာ်ဒိၣ်ဒိၣ်ဘၣ်နီၤ. ပနၢ်ဟူဘၣ်လၢထိးတံၢ်ဖးဒိၣ်တဒုန့ၣ် ဟးန့ၣ် ဟးမၤသံဝဲဒၣ်ဆၣ်ဖိကီၢ်ဖိဒ်သိးကျီၢ်ပနၢ်နီၤ, ဟးဖှဲးသံ ဟးမတိၢ်န့ၣ် ဖှဲးကျီၢ်ဖှဲးပနၢ်န့ၣ် ပနၢ်သ့ၣ်တဖၣ်န့ၣ်သံလီၤ. တကးဒံးဘၣ် ထွံၣ်အထီၣ်နီၤ, မ့ၢ်ဟးထံၣ်ဝဲလၢကျဲမုၢ်ကျဲပူၤန့ၣ်နီၤ မၤသံခဲလၢာ်လီၤ. တၢ်တဲဝဲဒၣ်လၢထိးတံၢ်တဒုန့ၣ် တဟးဒၣ်လၢပှၢ်ဝဲဟးပိာ်ကျဲလီၤနီၤ, မ့ၢ်ထံၣ်ဆၣ်ဖိကီၢ်ဖိန့ၣ် မၤဝဲလီၤ. ဒီးတကးဒံးဘၣ် တုၤဒၣ်လၢလၢပှၤကူပှၤကညီဒၣ်လဲာ်န့ၣ်နီၤ, ထိးတံၢ်တဒုမ့ၢ်ထံၣ်လံန့ၣ် လူၤဖှဲးသံဝဲဘျီန့ၣ်နီၤ, လ့ဖးဒိၣ်တဘ့ၣ်န့ၣ် ခိးအီၣ်ဝဲဒၣ် ဆၣ်ဖိကီၢ်ဖိဒ်သိးပှၤကူပှၤကညီအဖံးအညၣ်သ့ၣ်တဖၣ်န့ၣ်လီၤ. အဃိဖဲန့ၣ်ဘျီန့ၣ် ပှၢ်ဖုဖးဒိၣ်ဖုထးထံန့ၣ် တဲဘၣ်ဝဲဒၣ်ဒူဖိသဝီဖိသ့ၣ်တဖၣ်ဘျီန့ၣ် မ့ၢ်ဘၣ်တဲနီၤ, ပှၤဒူဖိသဝီဖိသ့ၣ်တဖၣ်န့ၣ် ပျံၤတၢ်ဖုးတၢ်လီၤ. ဘၣ်မနုၤဃိလဲၣ်ဒီး တၢ်ဟူထီၣ်သါလီၤတခါအံၤန့ၣ် တမ့ၢ်လၢယိယိဖိဘၣ်နီၤ. ဒီးတကးဒံးဘၣ်န့ၣ် တၢ်တဲဝဲဒၣ်န့ၣ် တုၤမ့ၢ်လၢမိၤဆိဖးဒိၣ်ဖုထးထံန့ၣ် နၢ်ဟူထီၣ်တၢ်ကါန့ၣ်ဘျီန့ၣ် အဝဲန့ၣ် လၢတၢ်သူၣ်ပျံၤသးဖုးပူၤန့ၣ်နီၤ, ပှၢ်အဝဲနာ်က့ ဒ်အမ့ၢ်မိၤဆိဒီးသးပှၢ်တၢ်သိးနာ်က့န့ၣ် အကၠီၣ်ထံလီၤသးလီၤနီၤ. အကၠီၣ်ထံလီၤသးကလဲၣ်န့ၣ် နၢ်ဟူဝဲဒၣ်လၢထိးတံၢ်တဒုန့ၣ် ပှၤခးနာ်က့သ့ၣ်န့ၣ် တဘၣ်နီတမံၤဘၣ်. ဒီးပှၤခးနာ်က့သ့ၣ်န့ၣ် တနၢၤဘၣ်နီၤ. ပှၢ်တုၤမ့ၢ်လၢအဝဲနၢ်ဟူထီၣ်တၢ်ကါန့ၣ်ဘျီဒီး အဝဲကၠီၣ်ထံလီၤသးယံလီၤနီၤ. ပှၢ်ဖဲန့ၣ်ဆၢကတီၢ်န့ၣ်နီၤ အဝဲလဲၤဝဲဒၣ်လၢအဖိခွါဟံၣ်တဖျၢၣ်နီၤ. အဖိခွါန့ၣ်ဟံၣ်အိၣ်ဘူးဒီးမးယါန့ၣ်, အဝဲလဲၤဝဲဒၣ်လၢအဖိခွါဟံၣ်ဘျီန့ၣ် အဝဲသံကွၢ်ဝဲဒၣ်ဖိခွါနီၤ. ဖိခွါဧၢ, မ့ၢ်နတ့ယါအ့ၣ်ဘျါအ့ၣ်လၢအကဲဂ့ၤဂ့ၤလၢပၢ်ပျးလိနၤလၢနမၤလၢ ဘျါအ့ၣ်ကဲဂ့ၤဂ့ၤလၢကဲဆွါဆွါန့ၣ် အိၣ်အါဒံးဧါ, နၢ်အိၣ်ဒံးဧါ, နတ့ဃာ်အိၣ်ဒံးဧါနီၤ. မ့မ့ၢ်လၢပၢ်တၢ်ဒုးလီၤစှၤထီၣ်လံအဃိန့ၣ်ဒီး ပၢ်နာ်က့ တ့တချုးတဒးဒံးဘၣ်နီၤ, အဃိန့ၣ် နတၢ်မိၣ်န့ၣ်ဟ့ၣ်ဆိပၢ်နီၤ. ဒီးဖဲန့ၣ်ဘျီန့ၣ် အဖိခွါတဲအီၤဒီး ပၢ်ဒီး နဲနတ့ဘျါအ့ၣ်ဒၣ်ဂ့ၤဒၣ်ဟီဒီး ဝဲပခးမုာ်ဒၣ်ဟီလၢနပပၢ်တ့ဝဲဒီး လၢယတ့ဒုးမ့ၢ် နကစဲးဧါ, နတစဲးဧါဒုးတသ့ၣ်ညါယိဘၣ်, မနုၤက့ဒုးယစါကွၢ်ဒုးဘၣ်ဂီၢ်လီၤပၢ်. ဒီးအပၢ်တဲအီၤဖုထးထံန့ၣ် ကွၢ်လီၤဖိခွါမဲာ်တဲဒၣ်ဒီး ဖိခွါဒီး ပၢ်ပျးလိနၤဒီး ဒ်သိးပၢ်တ့ယၤသိးလီၤမးလဲၣ်, တဘၣ်နီတမံၤဘၣ်, နတၢ်မ့ၢ်ကဲမ့ၢ်ဂ့ၤန့ၣ်ဒုး ဆိကမိၣ်ဒုးတဘၣ်ကိၢ်ဘၣ်, ဘၣ်ဂီၢ်လီၤမ့ၢ်ကန့ၣ်. ဘျီန့ၣ် အဝဲန့ၣ် ကွၢ်ဝဲဒၣ်ဖိခွါဘျါအ့ၣ်ရၢန့ၣ် ပှၢ် အဲၣ်လီၤစါဝဲဝဲအံၤနီၤ, ရဲၣ်လီၤစါဝဲကဲ ထံးဒီး လၢမ့ၢ်န့ၣ် ခြဲးကဒါန့ၣ် ကဲဆွါလီၤနီၤ. ပှၢ် အဝဲဒုးတဲဖိခွါဧၢ, တမီၢ်ဘၣ်လီၤ, ဘၣ်မနုၤလဲၣ် ပၢ်တ့တချုးတဒးယဘၣ်အဃိန့ၣ်ဒီး ပၢ်လိၣ်ဘၣ်ဆိနၢ်တကဲနီၤ. အဃိန့ၣ် ပၢ်တဲ ဖိခွါဧၢ, ပၢ်ကတဲနၤ, ပနၢ်ဟူတၢ်ကစီၣ်တခါဒုး တမုာ်သူၣ်တမုာ်သးဘၣ်နၤ. ထိးတံၢ်ဖးဒိၣ်တဒုန့ၣ် လ့ဖးဒိၣ်ဒိးဝဲအခိၣ်တဘ့ၣ် ဒီးလၢလ့ဖးဒိၣ်တဘ့ၣ်န့ၣ် ပှၤထံၣ်ဒီးဝဲဒၣ်လၢထိၣ်ကဲထီၣ်သးလၢဖံးသးပှၢ်ဘျီဘျီ, မုၣ်ကနီၤဖိဘျီဘျီ ကလဲၤတသ့ၣ်ညါဘၣ်. ဒီးဟးတၢ်လီၢ်တတိၤတတိၤလၢအဝဲသ့ၣ်ဟးန့ၣ်နီၤ, ဟးအီၣ်ပှၤထိၣ် ဟးအီၣ်ပှၤဆီ ဟးအီၣ်ပှၤကျီၢ် ဟးအီၣ်ပှၤပနၢ်, ဟးအီၣ်တုၤဒၣ်လဲာ်လၢပှၤကူပှၤကညီဒီးပှၤဖိဒံဖိသၣ်လီၤ. အဃိန့ၣ် ပၢ်တဲ မ့ၢ်နဆိကမိၣ်ဒ်လဲၣ်နၤ. ဒီးတၢ်တဲဝဲဒၣ်လၢမိၤဆိဖးဒိၣ်ဖုထးထံအဖိခွါန့ၣ်နီၤ, ကိးန့ၢ်ဝဲဒၣ်မံၤလၢဖါသီဃဲၤနီၤ. ဒီးဖဲန့ၣ်ဘျီဒုး မ့ၢ်အဖိခွါဖါသီဃဲၤန့ၣ်ဒုး ဖုးဘၣ်သးယံလီၤနၤဧၢ, ယပၢ်မးကၠီၣ်ထံသးဒုး မ့ၢ်ယၤဒုး ယကၠီၣ်ထံသးယံဝဲသ့. ဖဲဘျီန့ၣ်န့ၣ် ဖါသီဃဲၤန့ၣ် ကွၢ်ထီၣ်ပၢ်မဲာ်တဲ ပၢ်မ့ၢ်ကန့ၣ်ခီန့ၣ် နနၢ်ဟူန့ၣ် အခိၣ်လိၤဖျဲၣ်တကပၤလဲၣ် နတဲလၢတၢ်ထိးတံၢ်ဖးဒိၣ်တဒုန့ၣ်ဒီး လ့ဖးဒိၣ်တဘ့ၣ်န့ၣ်, ဖဲန့ၣ်ဆၢကတီၢ်န့ၣ်နီၤ ဖုထးထံတဲဝဲဒၣ်ဒုး ပနၢ်ဟူဒုး ပနၢ်ဟူလၢလါခီတကပၤန့ၣ်လီၤ. ဒီး မ့ၢ်ဟဲထီၣ်ကတုၤလၢပအိၣ်ဧါ တတုၤလၢပအိၣ်ဧါနာ်က့ဒုးဝဲဒုး ပကဘၣ်အိၣ်ဒီးတၢ်ပလီၢ်ပဒီနီၤ. စးထီၣ်ဖဲန့ၣ်ဝံၤလီၢ်ခံဘျီန့ၣ်ယါနီၤ, ဖါသီဃဲန့ၣ် အိၣ်စ့ၢ်ကီးဝဲဒၣ်ဒီးအမါတဂၤ ဒီးအဖိတဂၤနီၤ. ဒီးဖဲန့ၣ်န့ၣ် တၢ်တဲဝဲဒၣ်လၢဖါသီဃဲန့ၣ်နီၤ အမါနာ်က့ဒုးအဲၣ်ဒိးက့ၤဟးလၢအသဝီနၤဧၢ ဖဲန့ၣ်ဆၢကတီၢ်န့ၣ် တၢ်ဟဲအိၣ်ဒီးဝၤယံာ်ထီၣ်ယံာ်ထီၣ်အနံၣ်အါလါအါထီၣ် ဒ်သိးဘၢၣ်စၢၤလၢခံနံၣ်သၢနံၣ်ဃၣ်ဃၣ်အံၤဘျီန့ၣ်နီၤ ကအဲၣ်ဒိးက့ၤဟးလၢအဒူအသဝီယံာ်နီၤ. ဖဲန့ၣ်ဆၢကတီၢ်န့ၣ်ဘျီန့ၣ် ပှၢ်ဖါသီဃဲန့ၣ်ဒီး အဝဲတဲဘၣ်မါန့ၣ် မါဧၢ, ပနၢ်ဟူတၢ်ကစီၣ်ခဲခဲဒီး တဂ့ၤဒိၣ်ဒိၣ်ဘၣ်အဃိန့ၣ်ဒီး နမ့ၢ်တက့ၤလၢနသဝီဒံးဘၣ်န့ၣ် ဂ့ၤကတၢၢ်လီၤ. ဘၣ်မနုၤဃိလဲၣ် နကဘၣ်က့ၤလီၤဖျးဘၣ်ဝဲဒၣ်တၢ်လီၢ်တၢ်ကျဲလၢ ပနၢ်ဟူတၢ်ကစီၣ်သ့ၣ်တဖၣ်န့ၣ်အလီၢ်န့ၣ်လီၤနီၤ. ဒီးတၢ်တဲဝဲဒၣ်လၢဖါသီဃဲအမါတဂၤနာ်က့ ပှၤလံၤတကံလီၤနီၤ. အဝၤတဲဝဲဒၣ်န့ၣ် တကနၣ်ဝဲဘၣ်နီၤ အဝဲတဲဆၢအဝၤပျးလီၤ တဲဝဲဒၣ် ဟ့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  တဘၣ်တြီသးတဂ့ၤ တဲဝဲဒၣ်. နတြီယၤန့ၣ် အလီၢ်တအိၣ်ဘၣ်. ဘၣ်မနုၤဃိလဲၣ် ယဟဲအိၣ်ဒီးနၤတၢ်လီၢ်တၢ်ကျဲဖဲန့ၣ် ယဟဲအိၣ်နၤတဘျုးနံၣ်တဘျုးလါလံနီၤ. အဃိန့ၣ် ယကက့ၤဟးလၢယမိၢ်ယပၢ်အအိၣ်န့ၣ် တဘၣ်တြီယၤတဂ့ၤ ဖါသီဃဲ. ဝ့ၢ် ဖါသီဃဲအမါနာ်က့န့ၣ် တဲဝဲဒၣ် မ့ၢ်ဝဲဒၣ်ပှၤပိာ်မုၣ်တဂၤလၢ ကရၢကတၢၢ်ဒီးကလုၢ်အါကထါအါအံၤလီၤနီၤ. အဝၤမၤမၢတဘၣ်ဘၣ်ဒုန့ၣ် လၢဝ့ၢ်အဝၤနၢ်တကိးအဝၤခိၣ်သ့ၣ်ဝံၤလီၤ တဲဝဲတၢ်မုၣ်ပှၢ်တဂၤန့ၣ် မ့မ့ၢ်လၢ တဲဝဲဒၣ်အမံၤပှၢ်ဖုထးထံဒုန့ၣ်နီၤ နၢ်ဟူဝဲဒၣ်လၢ အဒဲၣ်မုၣ်န့ၣ်နီၤ လၢဖါသီဃဲအမါန့ၣ် နၢ်ဟူဝဲဒၣ်လၢအဒဲၣ်မုၣ်န့ၣ် ကက့ၤလၢတၢ်လီၢ်ဖဲန့ၣ်န့ၣ် ဖုထးထံန့ၣ် ဟဲလီၤဝဲဒၣ်ဆူအဒဲၣ်မုၣ်အအိၣ်လီၤန့ၣ် တဲဝဲဒၣ် ဒီးဖိမုၣ်ဧၢ ပၢ်နာ်က့နၢ်ဟူတၢ်ကစီၣ်တမုာ်ဘၣ်အဃိန့ၣ် ဒီးနမ့ၢ်က့ၤန့ၣ် နကမၤဒ်လဲၣ် နကအိၣ်ကကွၢ်ဖဲတနွံခံနွံဒံးမး ခိးကွၢ်တကဲးနီၤ နကက့ၤဆိက့ၤလွဲၢ်ယၤဒုး မၤတဂ့ၤ က့ၤဒံးတဂ့ၤ နၢ်ဟူတၢ်ကစီၣ်အံၤတမုာ်ဒိၣ်ဒိၣ်ဘၣ်နီၤ. ဖါသီဃဲအမါတဂၤန့ၣ်ဒုန့ၣ် တဘျီညါန့ၣ် ပှၢ်နၤ ကွၢ်ထီၣ်မံၤပှၢ်မဲာ်နၤ တဲဆၢဝဲဖူဖူလီၤ တဲဝဲဒၣ် ယဟဲအိၣ်ဒီးသုအနံၣ်ပှဲၤအလါပှဲၤန့ၣ် ယတဃ့က့ၤနီတဘျီဘၣ်. ယအဲၣ်ဒိးက့ၤဂီၢ်တဘျီဒီး ယဃ့က့ၤန့ၣ် သုတဲထီၣ်ယၤကၢ်န့ၣ် လၢမုၢ်ကီၢ်တနံၣ်လံ ယအဲၣ်ဒိးက့ၤန့ၣ် ယတဲသုယကက့ၤ သုတဲလၢ အိၣ်ခိးဒံး အိၣ်ခိးဒံး ခိးလၢနဖိမဒိၣ်ထီၣ်မးက့ၤ တဘျီညါယဖိခွါန့ၣ် ဒိၣ်ထီၣ်တစဲးလံအဃိန့ၣ်န့ၣ် ယကက့ၤလီၤ ဒ်လဲၣ်ဒ်လဲၣ်ဒီး ယသ့ၣ်နီၣ်ဘၣ်ယမိၢ်ယပၢ်ယမုၢ်အဖါတံၢ် ယဘူးတံၢ်ဆွေမျိုးယဲနီၤ. ပှၢ်ဖဲလီၤန့ၣ် ဖုထးထံဒုး ကွၢ်လီၤဒဲၣ်မုၣ်မဲာ်ဒီး မၤတဘၣ်ဘၣ်မ့ၢ်ကၢ်န့ၣ်ဒုး တမံၤဂ့ၤတမံၤဂ့ၤန့ၣ်နီၤ နမ့ၢ်က့ၤသပှၢ်ကတၢၢ်ဃီဒုးဒီး ပဘၣ်လဲၤဆှၢနၤန့ၣ် ပကဘၣ်ဆှၢနၤလီၤ. ပကပျဲက့ၤနၤကါဒုး ပပျဲက့ၤနၤယဘၣ်ဒီး ဘၣ်မနုၤဃိလဲၣ်ဒၣ် ပဒဲၣ်မုၣ်ဒီးအိၣ်ကီလီၤတဂၤလီၤနီၤ. အဃိန့ၣ်ဒုးဒီး အဝဲမံၤပှၢ်ကလဲၤဆှၢဒၣ်ဝဲနၤက့နီၤ. ဖဲလီၤဒုးဖါသီဃဲနာ်က့ဒုး ပှၢ်အဝဲကွၢ်ထီၣ်အပၢ်မဲာ်တုၤလၢအပၢ်န့ၣ်နီၤ တအဲၣ်ဒိးအပၢ်န့ၣ် တဲဝဲဒၣ်တပိာ်ဟကြီဝဲဒၣ်အဝဲသ့ၣ်အခံဘၣ်နီၤ. ဘၣ်မနုၤဃိလဲၣ် တုၤမ့ၢ်လၢဖုထးထံန့ၣ် မ့ၢ်ပိာ်ထီၣ်ဝဲဒၣ်အဖိအလံၤခံဘျီန့ၣ် ဘၣ်ကိၢ်ဘၣ်ဂီၤဒၣ်လၢဖိလၢလံၤဂီၢ်အဃိန့ၣ် ပိာ်ထီၣ်ဝဲဒၣ်အဖိအလံၤသ့ၣ်တဖၣ်အခံန့ၣ်လီၤ တဲဝဲဒၣ်. ဒီးဖဲန့ၣ်ဘျီတၢ်တဟါန့ၣ်နီၤ ဖုထးထံန့ၣ်န့ၣ် ပှၢ်တဲဘၣ်ဝဲဒၣ်အမါန့ၣ် မုၢ်ပှၢ်ဧၢနီၤ, လၢယပာ်ဝဲဒၣ်ယထၢၣ်ဃးသူဖိတဖျၢၣ်န့ၣ် မ့ၢ်နလဲၤပာ်က့ၤဖျၢၣ်တကပၤလဲၣ်. မ့မ့ၢ်က့မ့ၢ်ယပာ်ထီၣ်ဖဲတဒီကၠိဖဲအံၤ တက့ၤတရံးတက့ၤလါခါလါဖဲဒီး နလဲၤအိၣ်က့ၤဖဲလဲၣ်နီၤ. ဒီးမ့ၢ်ဘၣ်တဲန့ၣ်နီၤ ဖုထးထံအမါန့ၣ်တဲဒီး ဖုပှၢ်ဒီးသ့ၣ်ညါနီၤ, နပာ်ဒၣ်ဝဲဒၣ်နတၢ်ဖိတၢ်လံၤဒီး နကစၢ်ဒီးနပာ်ဒီး မ့ၢ်နလဲၤနသးပ့ၤနီၣ်ဟီဧါ, မ့ၢ်နဟးပာ်ဘၣ်လၢတၢ်လီၢ်တၢ်ကျဲလၢအဂၤလိၣ်လိၣ်ဟီဧါနီၤ. ဖုထးထံန့ၣ် ဆိကမိၣ်ဒၣ်ဂ့ၤလီၤ ထၢၣ်ဖိတဖျၢၣ်ဂ့ၤဖဲလဲၣ် တၢ်အံၤဒုး, ဆိကမိၣ်ထီၣ်ဝဲကယီ ကယီ ကယီ ကယီဘျီန့ၣ်နီၤ, ဖုထးထံန့ၣ် ပာ်ဝဲဒၣ်လၢဝၣ်မီပူၤတဲဝဲဒၣ်, ပာ်ဝဲဒၣ်လၢဝၣ်မီပူၤန့ၣ် ဝၣ်မီဝဲဒၣ်လၢ ဒ်သိးဟံၣ်န့ၣ်အိၣ်ဝဲဒၣ်ဒီးကျူသ့ၣ်တဖၣ်နီၤ, ကျူလီၤဒုးကျိၤခံ, ကျိၤခံန့ၣ်ဒီး ပှၤတ့ ဒ်သိးကျိၤခံလီၤဒီး ပှၤတ့လၢဝၣ်နီၤ, လၢညါကၢန့ၣ် ပှၤဟံၣ်သ့ၣ်တဖၣ်န့ၣ် ဟံၣ်ကစၢၢ်ခိၣ်န့ၣ်လၢဝၣ်မီသ့ၣ်တဖၣ်ပူၤနီၤ. ဖဲန့ၣ်န့ၣ် ဖုဖးဒိၣ်ဝဲန့ၣ် အထုးဒီးအကလဲၤနီၣ်ထီၣ်ဘၣ်က့ၤဝဲ, ယထၢၣ်တအိၣ်ဝဲဒၣ်လၢ ဝၣ်ပီၤဝၣ်မီပူၤမးနီၤ. အဝဲန့ၣ် ပှၢ်လဲၤထီၣ်လၢတကံၤခိၣ် လဲၤဘၢထီၣ်က့ၤအထၢၣ်ဖိတဖျၢၣ်န့ၣ်ဃဲကနၤ တုၤမ့ၢ်လၢအဘၢထီၣ်ထၢၣ်ဖိတဖျၢၣ်န့ၣ်ဘျီန့ၣ်နီၤ ကွၢ်လီၤထၢၣ်ဖိတဖျၢၣ်န့ၣ်အပူၤနာ်က့ဒုး အိၣ်န့ၢ်ထံလီၤလၢကျိချံပှၤသၣ်ဒ်သိးလၢတရံးဖိသ့ၣ် လိၣ်ချံသ့ၣ်လီၤနီၤ. လိၣ်ချံတရၢၢ်န့ၣ်သ့ၣ်တမ့ၢ်လိၣ်ချံယိယိဘၣ်တဲဝဲဒၣ်. လိၣ်ချံတရၢၢ်န့ၣ်ဒုး ပှၢ်နကွၢ်ဒၣ်တဖျၢၣ်ဒိၣ်တဖျၢၣ်ဒိၣ်နီၤ. တကးဒံးဘၣ်နီၤ လိၣ်ချံတရၢၢ်န့ၣ် တမ့ၢ်လိၣ်ချံလၢပှၤတ့လၢမုၢ်ဆ့ၣ်မုၢ်ဂီၤသ့ၣ်တဖၣ်ဘၣ်နီၤ. လိၣ်ချံတရၢၢ်န့ၣ် မ့ၢ်ဝဲဒၣ်လၢ တဲဝဲဒၣ် မိၤဆိဖးဒိၣ်ဖုထးထံအဖုဖးဒိၣ်လၢပျၢၤကၠိ လိၣ်ချံပှၤသၣ်လံနီၤ. အဃိန့ၣ်န့ၣ် ဖဲန့ၣ်ဘျီန့ၣ်န့ၣ် အဝဲန့ၣ်ဒွးဝဲဒၣ်လၢ မ့ၢ်လဲၤဆှၢဝဲဒၣ်ဒဲၣ်မုၣ်တၢ်တဝီညါဒုး မ့ၢ်ကသံတ့ၢ်ဧါ ကမူတ့ၢ်ဧါဒုး တသ့ၣ်ညါဘၣ်နီၤ. အဃိန့ၣ် အဝဲန့ၣ်တဲဘၣ်မါ တဲဝဲဒၣ်မုၢ်ပှၢ်ဧၢ မၤတဘၣ်ဘၣ် နဒဲမုၣ်တဂၤဒုးဒီး တၢ်အိၣ်သးတၢ်ဆၢကတီၢ်ဒုးတဂ့ၤတဝါဘၣ်ဒီး အဃိန့ၣ်ဒီး ယမၢယတဲအီၤလၢက့ၤဒံးတဂ့ၤ ခိးကွၢ်လၢတၢ်ကစီၣ်တဒ်သိးလၢ ဒီးတၢ်ဆၢကတီၢ်မ့ၢ်ဂ့ၤထီၣ်တစဲးဝဲက့ၤ ပှၢ်နဒဲမုၣ်တဂၤနာ်က့ဒုး အဲၣ်ဒိးက့ၤဒီးအဲၣ်ဒိးက့ၤလီၤနီၤ. ကွဲဒၣ်ဝၤန့ၣ် အဃိန့ၣ်ဒီး ယဲနာ်က့လၢတၢ်သူၣ်ကိၢ်သးဂီၤပူၤန့ၣ်ဒုး ယကလဲၤပိာ်ဝဲဒၣ်နဒဲမုၣ်ဒီးနဖိခွါသ့ၣ်တဖၣ်န့ၣ်အခံဒီးနလံၤသ့ၣ်တဖၣ်န့ၣ်အခံနီၤ. ဒီးဘၣ်တဲဖဲမ့ၢ်လီၤန့ၣ်နီၤ ဖုတၢ်ထံအမါဒုးတဲအီၤဒီး ဖုပှၢ်ဒီး နမ့ၢ်လဲၤဒီးလဲၤယၤ တၢ်ဘၣ်မနုၤလဲၣ် နဒဲမုၣ်နာ်က့ဒီး ဟဲအိၣ်ဒီးပှၤဖဲတဘျုးနံၣ်တဘျုးလါလံ အဲၣ်ဒိးထံၣ်ဘၣ်ကီပုၢ်ဝဲၢ် သ့ၣ်နီၣ်ဘၣ်ကီအပုၢ်အဝဲၢ်မုၢ်အဖါတံၢ်အဃိန့ၣ်ဒီးက့ၤဒၣ်ဝဲနီၤ. ဖဲလီၤဒီးဖုတၢ်ထံန့ၣ်ဒုး ပှၢ်ကျ့ထီၣ်ဒီးအဃဲတဘ့ၣ်န့ၣ် အ့ၣ်ယုၢ်နၤဧၢ, ကျ့ထီၣ်ဒီးအဃဲတဘ့ၣ်န့ၣ် တၢ်ပှၤသးပှၢ်လၢညါန့ၣ် ဟးဝံလၢဃဲတြၤသ့ၣ်လီၤနီၤ. ကျ့ထီၣ်ဒီးအဃဲတဘ့ၣ်န့ၣ် အ့ၣ်ယုၢ်ဒၣ်ဒီးဃဲတြၤတဖျၢၣ်ဒီးဃဲတဘ့ၣ် ဒီးထၢၣ်ဝံချၢဖိတဖျၢၣ်လၢအကပၤန့ၣ် ထၢၣ်ဃးသူဖိတဖျၢၣ်နီၤ. ဒီးတဘျုးဖိမနၤဖိဒီးညါသူဖိမနၤဖိယ့ၣ်သုနီၤ. တဘျီန့ၣ်ကတီၤထီၣ်သးဘၣ်ဂီၢ်လံဧါ, ဘၣ်ဂီၢ်လံဧါဘျီန့ၣ်န့ၣ် ပှၢ်ဆ့ၣ်ဝဲလၢဘၣ်ဂီၢ်ဘျီန့ၣ်နီၤ. မုၢ်ဝါထီၣ်လံဘျီန့ၣ် အဝဲလဲၤလီၤဆူအဖိခွါအိၣ်နီၤ. ဖဲန့ၣ်အဖိခွါသ့ၣ်တဖၣ်န့ၣ် ဂဲၤထၢၣ်လံ တဲဝဲဒၣ်လၢဖါသီဃဲန့ၣ်, ဂဲၤထၢၣ်ဂီၤမး ဖီတ့ၢ်အိၣ်ဃာ်တဘျီဒီး မၢဝဲဒၣ်ပၢ်အီၣ်မ့ၤဒီးဝံၤလီၤန့ၣ်, အီၣ်မ့ၤအီထံဝံၤလီၤန့ၣ် ဖါသီဃဲဒီးမါဒီးအဖိခွါန့ၣ်နီၤ, ပိာ်ထီၣ်လီၤဝဲသးခံဒီး အဝဲ ဖုထးထံန့ၣ် လဲၤဝဲဒၣ်တဒူၣ်န့ၣ် ဟံၣ်ဖိဃီဖိန့ၣ် ဖျီလီၤဝဲဒၣ်န့ၣ်, ဖျီလီၤလီၤ တဲဝဲဒၣ်အဝဲသ့ၣ်တဖၣ် လဲၤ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 တုၤလၢသဝီတဖျၢၣ် ဒီးဖုထးထံန့ၣ် သံကွၢ်ဝဲဒၣ်ဘၣ်ဃးလၢတၢ်ဂ့ၢ်တၢ်ကျိၤလၢတၢ်ကစီၣ်တရၢၢ်န့ၣ်နၤဧၢ, ပှၤတဲအီၤဒီး ပနၢ်ဟူဒုးပနၢ်ဟူမး, ပနၢ်ဟူန့ၣ်ဒုး နာ်က့ဒုးတတုၤဒံးလၢတၢ်လီၢ်ဖဲဒံးဘၣ်, နဒုးပနၢ်ဟူလံ. ဘျီဒီးဖုထးထံန့ၣ် အမ့ၢ်ဒွးလီၤမနၢ်ဟူယဲန့ၣ်ဒီး တပာ်သူၣ်ပာ်သးနီတမံၤဒံးဘၣ်နီၤ, ဒွးဒီးအိၣ်ကၠီၤစုဖးယံၤဒံးလၢ ဆဲးလဲၤဒီးလီၤ တဘျီညါန့ၣ် လဲၤလီၤ တဲဝဲဒၣ် ပိာ်လီၤလီၤသးခံဒီးဟံၣ်ဖိဃီဖိတဒူၣ်န့ၣ်အီၤ လဲၤနီၤ လဲၤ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 တုၤလၢတၢ်လီၢ်တတီၤလၢစ့ပျီဖးလဲၢ်တဘ့ၣ် တဲဝဲဒၣ်, လၢစ့ပျီဖးလဲၢ်တဘ့ၣ်န့ၣ်အပူၤန့ၣ်နီၤ, ဖဲန့ၣ်ဆၢကတီၢ်န့ၣ် ပှၢ်ပနၢ်သ့ၣ်တဖၣ်န့ၣ် ဟဲက့ၤစံၣ်နၤ တဲဝဲဒၣ်, ပနၢ်သ့ၣ်တဖၣ်န့ၣ် စံၣ်ညါကျူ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  စံၣ်ဝဲစံၣ်ဝီဒီးကျီၢ်ပနၢ်ဒီးတၢ်စ့ပျီဖးလဲၢ်ပူၤန့ၣ် အါတက့ၢ်လၢကျီၢ်ပနၢ်သ့ၣ်တဖၣ်အိၣ်လီၤမး, အဃိန့ၣ် ကျီၢ်ပနၢ်သ့ၣ်တဖၣ်န့ၣ် စံၣ်ဝဲစံၣ်ဝီဟီၣ်ခိၣ်ခုၣ်ဖးနီၤ, တုၤမ့ၢ်လၢဟီၣ်ခိၣ်ခုၣ်ဘျီန့ၣ်ယၤ တဲဝဲဒၣ်ပှၢ်နၤ ဖုထးထံဒုးတဲဘၣ်အဖိလံ, ဖးသီဃဲ, ပှၤတဲ, လၢဒဲပူၤန့ၣ် လဲၤထီၣ်ဒီးနဖိနမါန့ၣ် လဲၤထီၣ်အိၣ်ဘၣ်စၢၤလၢဒဲပူၤန့ၣ် ဘၣ်တဲ, လၢပှၤစ့ဒဲပူၤန့ၣ် လဲၤထီၣ် လဲၤထီၣ် လဲၤထီၣ်မ့ၢ်ချ့, ပှၢ်တၢ်မၤသးတခါလီၤဆီလဲၣ် ကျီၢ်ပနၢ်ဒိၣ်စံၣ်လီၤဂာ်လၢတၢ်လူၤဃ့ဃိတၢ်လူၤအီၤလဲၣ်နၤ, ဖဲန့ၣ်ဖးသီဃဲဒီးအမါန့ၣ်နီၤ လဲၤစံၣ်ထီၣ်ကရီလၢဒဲပူၤဘျီန့ၣ်, မ့မ့ၢ်လၢဖုထးထံဒုးအိၣ်ခါဃာ်သးလၢခိးဘိခိၣ်န့ၣ် တဲဝဲဒၣ်, လၢခိးဘိခိၣ်န့ၣ်ဒုးဂီၤလီၤအကျိဖးဒိၣ်တကျီန့ၣ်လီၤနီၤ, ဂီၤလီၤအကျိတကျီန့ၣ် ဃဲကနၤ, ဆ့ၣ်ဝဲဃဲဝဲဒုးမ့ၢ်တၢ်လဲၣ်နၤ, မ့ၢ်မတၤဟဲစံၣ်လူၤညီကျီၢ်ပနၢ်တဒူၣ်လဲၣ်နီၤ, ဖဲန့ၣ်ဆၢကတီၢ်န့ၣ်ယၤနီၤ, ပှၢ်ဖုထးထံန့ၣ် ကွၢ်ကၠူတၢ်ကယီကယီဘျီန့ၣ်, နၤ, ထိးတံၢ်ဖးဒိၣ်တဒုဒုးပၢၢ်ထီၣ်လံနၤဧၢ, အမဲန့ၣ်နီၤ ဘၣ်တကပၤတပျၢ်န့ၣ် တဲဝဲဒၣ် ထိးတံၢ်တဒုဒု တပြဲထိးတံၢ်ဘၣ်နၤ, တမ့ၢ်ထိးတံၢ်ဖိထိးတံၢ်ကဲဘၣ်နၤ ထိးတံၢ်တဒုဒု ဟဲစံၣ်လီၤန့ၣ်နီၤ တကးဒံးဘၣ်လ့ဖးဒိၣ်တဘ့ၣ်န့ၣ် ယူၤညါ ဟဲယူၤညါ ဖိဖိဖိဖုကၠီလီၤလၢထိးတံၢ်ဖးဒိၣ်တဒုန့ၣ် အခိၣ်န့ၣ်ကၠီကနၤန့ၣ်, တဲဝဲဒၣ်ထိးတံၢ်ဖးဒိၣ်တဒုန့ၣ် ဖှဲးညါဝဲဒၣ်ပနၢ်ဖါတံၢ်တဒုန့ၣ်နီၤ, အကိာ်ဘိန့ၣ်လီၤလဲၤဟၢ, ဖဲန့ၣ်ဒီးထိးတံၢ်ဖးဒိၣ်တဒုန့ၣ်ဒီး ဖှဲးဒီးဝဲဒၣ်ဒီး ပနၢ်ဖးဒိၣ်တဒုန့ၣ် အကပၤန့ၣ်နီၤ လီၤလဲၤဟၢ ဖဲန့ၣ်ဆၢကတီၢ်န့ၣ်နီၤ တဲဝဲဒၣ် လ့ဖးဒိၣ်တဘ့ၣ်န့ၣ် လဲၤအီၣ်ဝဲန့ၣ် လဲၤအီၣ်ဝဲဒၣ်ပနၢ်မဲာ်သၣ်ချံနီၤ, လဲၤဖျးကၠီၤအီၣ်ဝဲဒၣ်ပနၢ်မဲာ်သၣ်ချံ, ဘျီန့ၣ် ကၠီၤအီၣ်ဝဲဒၣ်ပနၢ်သ့ၣ်တဖၣ်န့ၣ် အသူၣ်အသးအပှ့ၤအကဖုသ့ၣ်နီၤ အီၣ်ဝဲနီၤ. ပှၢ်ဖဲန့ၣ်ဆၢကတီၢ်န့ၣ် ဖုထးထံဒုးဒွးလံ, မ့ၢ်ခးလၢထိးတံၢ်တဒုန့ၣ် လၢလ့ဖးဒိၣ်တဘ့ၣ်အိၣ်ဒံး, မ့ၢ်ခးလ့ဖးဒိၣ်တဘ့ၣ်န့ၣ် လၢထိးတံၢ်တဒုအိၣ်ဒံး, အဃိန့ၣ်ဒုးကဘၣ်မၤဒ်လဲၣ်နာ်က့ဒုန့ၣ်နီၤ. ဖုထးထံဒုးဒွးဒုးတၢ်အံၤဒုးမၤတဘၣ်လၢၤဘၣ်, ဒ်လဲၣ်ဂ့ၤဒ်ဂုၢ်လီၢ်ဂ့ၤဘျီဒုးကဘၣ်ခးလီၤနီၤ. ဖုထးထံန့ၣ် ဂီၢ်လီၤလိၤလိၤဝဲဒၣ်လၢထိးတံၢ်တဒုန့ၣ်ဒီး အဝဲလ့တဘ့ၣ်န့ၣ် အိၣ်ဖဲတၢ်လီၢ်ဖဲန့ၣ်နီၤ. ဒီးလၢတၢ်လီၢ်ခံန့ၣ် ပှၤတဲတၢ်သီၣ်တဂၤခံဂၤနီၤ, တဲဝဲ ခးဖု, ခးအီၣ်ဖု, နမ့ၢ်တခးဘၣ်ဒုးပ့ၢ်ဘၣ်တဲဝဲ ခးဖု. ဒီး ဖုထးထံန့ၣ် ကနၣ်လၢတၢ်လီၢ်ခံ ပှၤတဲခးခးလီၤဒီး ဖဲန့ၣ်ဆၢကတီၢ်န့ၣ်နီၤ, ဖုထးထံန့ၣ်ဒုးဂီၢ်လီၤကျိန့ၣ် ခွဲးလီၤအံၤလီၤဖဲန့ၣ်. တုၤမ့ၢ်လၢဖုထးထံခးဝဲဘျီန့ၣ်နီၤ, ပှၢ်တဲဝဲဒၣ်ထိးတံၢ်တဒုန့ၣ်ဒုးစံၣ်လီၤနၤဧၢ, ထိးတံၢ်တဒုန့ၣ်စံၣ်လီၤန့ၣ် တဲဝဲဒၣ်လ့ဖးဒိၣ်တဘ့ၣ်န့ၣ်ယိၤအံၤလီၤနီၤ. လၢလံာ်ဖးဒိၣ်တဘ့ၣ်န့ၣ် ယိၤထီၣ်ဒီး ထိးတံၢ်န့ၣ်စံၣ်ဘျီန့ၣ်နီၤ. ပှၤသဝီဖိလၢတၢ်လီၢ်ခံခံဂၤသၢဂၤန့ၣ်နီၤ, ဟဲဃီၤဝဲဒၣ်ဆူဖုထးထံအအိၣ်န့ၣ် တဲဝဲဒၣ် ပှၤဖုတဲဝဲ, နကျိတခိၣ်သီၣ်ထီၣ်ထံဃီဒ်နၢ်တအၢလၢာ်ဒီး, ဝဲနကျိခိၣ်ကျိမတၤလဲၣ်နီၤ ဟဲကွၢ်ထံဝဲတစဲးဖိဝဲ. ပှၤဟဲကွၢ်လီၤထံဖုထးထံဒုး တံၢ်လီၤဝဲဒၣ်ဒီးကျိအလိၣ်ချံတရံးဖိ တံၢ်လီၤဝဲဒၣ်ဒီးမူနီၢ်နီၤ, တံၢ်လီၤဝဲဒၣ်ဒီးတံၢ်လီၤတကျီၢ်န့ၣ်ဘျီန့ၣ်, ပှၤဟဲကွၢ်ဝဲတဲ ပှၤဖုနတံၢ်လီၤတကျီၢ်ဒုးအယၤသံနၤ, အပူၤတတတနကွၢ်န့ၣ် အဲၣ်အပူၤဖးလဲၢ်နီၤ နတံၢ်လီၤတကျီၢ် ဖဲန့ၣ်ဘျီန့ၣ်နီၤ, မ့ၢ်ဘၣ်တဲန့ၣ် ဖုဖးဒိၣ်တဲအီၤ အါ, တၢ်ဟဲဒုး ကျိတကျီၢ်ဟဲဒုး တမ့ၢ်ဝဲဒၣ်ဖဲဖုစိၤလၢၤယံၤဘၣ်မး, လၢဖုဖုဖးဒိၣ်စိၤလၢပျၢၤလံ, အဝဲဖုဖုဖးဒိၣ်အကျိမးတၢ်ရဲၣ်, ဒီးဖဲမုၢ်ကၢၢ်န့ၣ်ဒုး ဆိကမိၣ်ဒုးတၢ်တဒုန့ၣ်ဒုး ကဘၣ်ဘၣ်တထံၣ်တဲဝဲဒၣ်. ဖဲန့ၣ်ဆၢကတီၢ်န့ၣ်ယါနီၤ, ဖုထးထံန့ၣ် အဝဲဒၣ်ဖဲအခးဝဲဒၣ်ထိးတံၢ်တဒုန့ၣ်အလီၢ်န့ၣ် အဝဲလဲၤကွၢ်ဝဲနီၤ, လဲၤဒီးပှၤသဝီဖိတဂၤခံဂၤလၢအဟဲတဲတၢ်တဲအီၤလၢခးခးသၢဂၤလွံၢ်ဂၤန့ၣ်, လဲၤကွၢ်ဖဲန့ၣ်ဆၢကတီၢ်န့ၣ် ကွၢ်ဒၣ်လၢထိးတံၢ်တဒုန့ၣ် အသွံၣ်လီၤလီၢ်န့ၣ်နီၤ, အသွံၣ်န့ၣ် တမ့ၢ်အသွံၣ်ဂီၤဧါတဲဝဲဒၣ်, ထိးတံၢ်တဒုန့ၣ် အသွံၣ်သူတဲဝဲဒၣ် ထိးတံၢ်ဒုန့ၣ် အသွံၣ်သူယုၢ်ကနးဘျီန့ၣ် ပှ့ၤ, ဖဲန့ၣ်ဘျီန့ၣ်ယါနီၤ, ဖုထးထံမိၤဆိဖးဒိၣ်ဝဲန့ၣ် ဖုးဘၣ်သးလီၤနီၤ, ပှၤ, တၢ်လၢ ထိးတံၢ်တၢ်လၢဆၣ်ဖိကီၢ်ဖိတုၤလၢအသွံၣ်သူလံန့ၣ်, အသးနံၣ်အသးလါဒုးဂ့ၢ်တဘၣ်လၢၤဘၣ်, စှၤကတၢၢ်န့ၣ်လၢအကထိလီၤ ပှၤရဲၣ်အနံၣ်န့ၣ်, အသးနံၣ်န့ၣ် ကအိၣ်လၢအကထိသ့ၣ်လီၤ. အဃိန့ၣ်န့ၣ် ဒူဖိသဝီဖိသ့ၣ်ဧၢနီၤ, တၢ်တခါဒုးမၤတဘၣ်လၢၤဘၣ်, တၢ်ဆၢကတီၢ်ခဲဒုးတၢ်ကိၢ်တၢ်ဂီၤလီၤ. တကးဒံးဘၣ်နာ်က့ဒီး တၢ်တနံၣ်ညါနာ်က့ ပှၤမၤအီၣ်ဘုမၤအီၣ်ဟုန့ၣ်, တၢ်လီၢ်ကိးပူၤဒဲးန့ၣ် ပှၤမၤအီၣ်ဘုမၤအီၣ်ဟုန့ၣ် တဘၣ်လီၢ်ဘၣ်စးဘၣ်နၤဧၢ. အဃိန့ၣ် ပှၤခံဂၤသၢဂၤလၢ အဟဲကွၢ်ဒၣ်ဖုထးထံခးဝဲဒၣ် ထိးတံၢ်ဖးဒိၣ်တဒုတဂၤန့ၣ်နီၤ, ခံဂၤသၢဂၤန့ၣ်နီၤ, အဝဲသ့ၣ်တဲဒီး အၢဒီးဖါတံၢ်ဖုဧၢ ဒီးကဒုးမၤတဘၣ်ယံၤဘၣ်နီၤ, ဒီးဘၣ်ပလီၢ်သးဒုးပပလီၢ်သးလံ, နာ်က့ဒီးလၢဟးအီၣ်တူအီၣ်ကလီပသ့ၣ်က့ၤဒီး ပကျီၢ်ပနၢ်ကျါယဲ တၢ်အံၤဒုးပဘၣ်မၤဂ့ၤဒ်လဲၣ်နီၤ. ဖဲန့ၣ်ဆၢကတီၢ်န့ၣ် ဖုထးထံတဲဝဲဒၣ် မ့ၢ်ကန့ၣ်ခီန့ၣ် သးကဘၣ်လဲၤ သးကလဲၤဆှၢဆိသးဒဲမုၣ်တဲဝဲဒၣ်, ယလဲၤဆှၢယဒဲမုၣ်မ့ၢ်ဟဲက့ၤဘျီန့ၣ်, တၢ်ဝဲန့ၣ်မ့ၢ်အိၣ်ဘၣ်ဖဲဒ်န့ၣ်ဒုး ယကတိၤကီၢ်ဒီး ယကယါထံၣ်တဲဝဲဒၣ်. ဖဲန့ၣ်ဆၢကတီၢ်န့ၣ်နီၤ, မ့မ့ၢ်လၢဖါသီဃဲဒီးအဖိဒီးအမါန့ၣ်ဒုး အိၣ်လၢဒဲပူၤန့ၣ် လၢက့ဒဲပူၤန့ၣ်နီၤ, ဖုးဘၣ်သးယံာ်လီၤနၤဧၢ, ထံၣ်တၢ်ကန့ၣ်တဘျီဃီန့ၣ်နီၤ ဖုးဘၣ်သးလီၤ. ဒီးကွၢ်န့ၣ်လီၤပျံၤလီၤဖုးလီၤနီၤ. မ့မ့ၢ်လၢတဲဝဲဒၣ် ဖုထးထံန့ၣ်ဒုး ဒွးဟၢ ဒ်လဲၣ်ဒ်လဲၣ်ဒုး မၤယံာ်မၤနီၣ်တၢ်ဆၢကတီၢ်ဒုးတပ့ၢ်လၢၤဘၣ်နီၤ, ကတီၢ်လၢဘၣ်လဲၤဘျီဒုး ကဘၣ်လဲၤလီၤနီၤ. ဖဲန့ၣ်ဘျီန့ၣ်န့ၣ် မ့ၢ်ဘၣ်တဲန့ၣ်နီၤ အဝဲန့ၣ်ကွဲးထီၣ်က့ၤဒီးအဖိခွါဖါသီဃဲန့ၣ်ဒီး အဒဲမုၣ်ဒီးအလံၤခွါန့ၣ် ကွဲးထီၣ်ဘျီန့ၣ် ဖါသီဃဲန့ၣ် အဝဲန့ၣ် ကျိပၢ်အံၤလီၤနၤဧၢ, ပှၤန့ၣ် အကျိပၢ်တခိၣ်မူနီၢ်အံၤလီၤ, အတီပျိန့ၣ် ပၢ်မူနီၢ်တခိၣ်အံၤလီၤနီၤ. ဖဲန့ၣ် အဝဲသ့ၣ်လဲၤလၢကျဲဆၢကတီၢ်န့ၣ်နီၤ ပှၢ်တၢ်နံၤညါန့ၣ် မုၢ်ခဲအံၤလီၤ ညီညါညီညါလံနီၤ, ကလဲၤတုၤလၢသဝီသီတဖျၢၣ်န့ၣ်ဒုး လဲၤတတုၤလၢၤဘၣ်နီၤ. ဖဲန့ၣ်ဆၢကတီၢ်န့ၣ် ဘျီန့ၣ် ဒီဖိဒီပၢ်ကျါန့ၣ် အဝဲသ့ၣ်န့ၣ် ပာ်လီၤလီၢ်ပာ်လီၤကျဲဒွးလၢကမံအိၣ်ဘှံးအိၣ်သါဖဲန့ၣ်လီၤနီၤ. တၢ်နၤန့ၣ် တုၤမ့ၢ်လၢ တဲဝဲဒၣ်အဝဲသ့ၣ်တဖၣ်န့ၣ် မံအိၣ်ဘှံးအိၣ်သါကၢလီၤဒီးမ့ၣ်အူဖးဆါဖဲန့ၣ်ဆၢကတီၢ်န့ၣ်နီၤ, ဖုထးထံလၢတၢ်မံမီၢ်ပူၤန့ၣ် တဲဝဲဒၣ် ဖုထးထံန့ၣ် တၢ်ဒုးမံမီၢ်လီၤလံနီၤ. အထံၣ်လၢဖုသးပှၢ်တၢ်နီၤ, ထံၣ်လၢဖုသးပှၢ်တၢ်န့ၣ် တဲအီၤ ပှၢ် နၤတဂၤအံၤဒုး နအဲၣ်ဒိးစါဒီးယၤဖးဒိၣ်ညါနၤအံၤ, နအဲၣ်ဒိးစါဒီးယၤဖးဒိၣ်ညါ, နခးအံၤကပၤန့ၣ် ဖျိညီတစဲးနၤ. အဃိန့ၣ်ဒုး ပှၢ်နၤအံၤဒုး နကဘၣ်တိကီၢ်ဒီးယၤလီၤတံၢ်လီၤ. နကဘၣ်တိကီၢ်ဒီးယၤ တဲဝဲ. ပှၢ်ဖဲဘျီန့ၣ်နီၤ တကၠိၢ်ဖိန့ၣ် ဖုထးထံန့ၣ်နီၣ်သးလီၤနီၤ. လၢဖုထးထံနီၣ်ထီၣ်သးဒၣ်န့ၣ် မံပၢၢ်ထီၣ်ဖှါဆ့ၣ်နီၤဖျိနၤ. ကွၢ်လၢအမဲာ်ညါန့ၣ်နီၤ အဖိခွါဖါသီဃဲတမံဘၣ်နၤဧၢ. အဖိခွါဖါသီဃဲကၠီဒီးကျိတခိၣ်ဆ့ၣ်နီၤခိးဒီးအမါဒီးအဖိဖဲန့ၣ် ဖဲလီၤဖုထးထံဒုးမံတပျၢ်လံနၤ. အဝဲမံနီၣ်သးဘျီ တဲဘၣ်ဖိခွါ ဖိခွါဧၢ နမ့ၢ်မံမံဂ့ၤပၢ်တဲ, ပၢ်ကခိးကွၢ်ဒံးနၤ, ပၢ်ကခိးဒံးလိၣ်ဘၣ်, မံဂ့ၤနၤန့ၣ်တဲဝဲ. ဘျီတဲဝဲဒၣ်ဖုထးထံခိးဒီးနၤန့ၣ် တၢ်တပၢၢ်ထီၣ်နီတမံၤယံဘၣ်နၤ. ဘျီယၤန့ၣ်ဒီး မုၢ်ဝါထီၣ်ဘျီန့ၣ် ဆဲးလဲၤဒီးလီၤတဲဝဲ. လဲၤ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 ဘိကတုၤလၢပှၤသဝီလံနၤ. ဖဲန့ၣ်ဆၢကတီၢ်န့ၣ်နီၤ ပှၢ်အဒူဖိသဝီဖိတဲဝဲဒၣ်ဒ်သိးပှၤဟဲစံၣ်န့ၣ်တဲဝဲဒၣ်, ပှၤဟဲစံၣ်ထီၣ်လၢဒ်သိးပှၤစံၣ်ထီၣ်ဝံၤလၢသဝီပူၤန့ၣ် ပှၢ်ပှၤဝံထီၣ်ဒီးပှၤလၢ ပှၤဝံထီၣ်ဒီးပှၤကျဲ ပှၤဟဲစံၣ်တမှံစံၣ်ကၠီၤကျိာ် ပှၤဟဲစံၣ်တနီၤနီၤန့ၣ် ပုၢ်ဒံၣ်ကၠီဖိမးပီချုးလီၤ. တနီၤနီၤန့ၣ်နီၤ ဝံတၢ်ဖိတၢ်လံၤတချုးနီတမံၤဘၣ်. ဒီးဖဲန့ၣ်ဆၢကတီၢ်ဘျီန့ၣ်ယါ တဲဝဲဒၣ် ပှၤအဝဲသ့ၣ်တၢ်ကဘၣ်လဲၤခီကျဲ ကဘၣ်လဲၤဝဲဒၣ်ဖဲသဝီဖဲန့ၣ်ဒီး မ့ၢ်မိၤဆိဖးဒိၣ်ဖုထးထံသ့ၣ်ဒီးအဖိခွါဖါသီဃဲသ့ၣ်န့ၣ်နီၤ, ဒီးအလံၤဒၣ် အဒဲမုၣ်ရဲၣ်န့ၣ် ကဘၣ်လဲၤခီဖျိကဘၣ်လဲၤဃီၤဘၣ်ဖဲကျဲဖဲန့ၣ်ဒီး, ဒီးပှၤတုၤမ့ၢ်လၢပှၤဟဲက့ၤစံၣ်တၢ်မှံစံၣ်ကၠီကျီ ပှၤဟဲစံၣ်ဝ့ၤဝီၤထီၣ် ပှၤဟဲစံၣ်ယၤန့ၣ်ဘျီန့ၣ်နီၤ, ပှၤတဘျီန့ၣ်ယၤ ဖုဖးဒိၣ်ဒုးသံကွၢ်လံနၤ, ဒီးတၢ်မၤသးဒ်လဲၣ် ဒူဖိသဝီဖိသ့ၣ်တဖၣ်န့ၣ်နီၤ, ပှၤနီၣ်တဲအီၤဝဲ တဲနၤတချုးလီၤဘၣ် တၢ်သးပှၢ်ဧၢ တဲနၤတချုးတဒၣ်လၢၤဘၣ်မ့ၢ် မတၤက့ၤလံ ဟဲလၢတဝီတခါဒုး ပှၤပျံၤတၢ်ဖုးတၢ်လၢာ်လံ လူၤအီၣ်ဒီးပှၤဖိဒံဖိသၣ်, တကးဒံးဘၣ် ကျီၢ်ပနၢ်ထွံၣ်လၢအမိၢ်တၢ်ထီၣ်န့ၣ်န့ၣ် တၢ်ဖှဲးအီၤန့ၣ် တဲဝဲဒၣ် ထွံၣ်ထီၣ်န့ၣ် ပှ့ၤလီၤလၢ်ကုၢ်လီၤလၢ်နီၤ ထွံၣ်ထီၣ်န့ၣ်သံဒီဒူၣ်ဒီထၢနၤ တကးဒံးဘၣ်ပှၤကူပှၤကညီဖဲန့ၣ်တကျးနာ်က့န့ၣ် တနီၤန့ၣ်န့ၣ်သံဝဲဒၣ်န့ၣ်လီၤ. ပှၤဖဲန့ၣ်ဘျီယၤ မိၤဆိဖးဒိၣ်ဖုထးထံန့ၣ် တဲဘၣ်ဖိခွါန့ၣ် ဖိခွါဧၢ, နဲဒၣ်နၤဒီးနဖိဒီးနမါန့ၣ်ဒုး အိၣ်လၢပာ်လီၢ်ခံန့ၣ်ပာ်တဲ, နဲနာ်က့ဒီးနကျိတခိၣ်န့ၣ်ဒုး ကတီၤဃာ်မူနီၢ်န့ၣ်အီၤ. ဖါသီဃဲအမါဒုးန့ၣ် တဘျီဒုးပျံၤထီၣ်တၢ်ယဲလီၤနၤဧၢ, ပျံၤထီၣ်တၢ်ဖးထီၣ်ဘျီန့ၣ်, ပှၤ မိၤဆိဖးဒိၣ်ဖုထးထံတဲအီၤ ဒဲမုၣ် အခီၣ်ထံးန့ၣ် ပၢ်တဲနၤလံ, တဲနၤ, အိၣ်ခိးဘၣ်စၢၤတကၠိၢ်တလီၢ်တၢ်အိၣ်သးတဘၣ်လီၢ်ဘၣ်စးဘၣ်, ဒ်လဲၣ်ဒ်လဲၣ်ဒုး ပက့ၤကဒါဒုး ပက့ၤတကဲလၢၤဘၣ်, ပကဘၣ်လဲၤလီၤ, သံဂ့ၤမူဂ့ၤဒုး ပကလဲၤလီၤ. ဒီးတၢ်လၢန့ၣ်တဂၤနာ်က့ဒီး လီၤဖးဂီၤဒီးအမိၢ်ဒီးအပၢ်ဒီးအပုၢ်ဒီးအဝဲၢ်ဖးယံၤဂီၤလံနီၤ. အဃိန့ၣ်သ့ၣ်နီၣ်ဘၣ်ဝဲက့ၤ မ့ၢ်ဘၣ်တဲန့ၣ် အဲၣ်ဒိးက့ၤဟးလၢအမိၢ်အပၢ်အိၣ်ယဲၢ်အဃိန့ၣ်ဒီး, ပှၤလၢတၢ်ပာ်ဆူၣ်ထီၣ်အသးပူၤန့ၣ်နီၤ, အဝဲနာ်က့နာ်အီၤမံၤပှၢ်ယံၤလီၤနၤဧၢ, ပှၤန့ၣ်, ဘျီဒီးအဝၤနာ်က့နာ်အီၤဝၤယံၤလီၤပှၤန့ၣ်, ဒီးဖိခွါဖိတဂၤလၢဖျီလီၤနၤ ဖုမ့ၢ်ဘၣ်တဲဖုထးထံဒုးလၢတၢ်မဲာ်ညါန့ၣ်ဒီး အကျိတကျီၢ်န့ၣ်ဒုးလိၤလိၤလီၤလွဲၢ်လီၤ, ဒ်လဲၣ်ဂ့ၤဒ်လဲၣ်ဂ့ၤ, တကၠိၢ်ဖိဘျီန့ၣ်ယၤနီၤ, ပှၤဟဲစံၣ်ပှၤဒီဖိမိၢ်ဟဲစံၣ်ခံဂၤနၤ, ဟဲစံၣ်တူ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 တဲဝဲဒၣ်, မၤစၢၤ မၤစၢၤ လူၤပှၤလံ လူၤပှၤလံ မၤစၢၤ မၤစၢၤနီၤ, ဖဲန့ၣ်ဆၢကတီၢ်န့ၣ် ဖုထးထံဒုး လၢသ့ၣ်ကပၤဘၣ်ဘၣ်န့ၣ်လီၤ, ဒီးအဖိခွါန့ၣ်ဒုး ခိးလီၤလံ ခိးလီၤ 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 လၢတဲဝဲထီၣ်တံၢ်ဒုးန့ၣ် ပၢၢ်ထီၣ်ဒၣ်န့ၣ် ဖုထးထံပျၢ်လီၤဒီးအကျိတခိၣ်န့ၣ် တဲဝဲဒၣ်ဖဲန့ၣ်, လၢပျၢ်လီၤဒီးအကျိတခိၣ်ဖဲန့ၣ်တထံၣ်လီၤန့ၣ် ပှၤ နကနၣ်ဘၣ်မး, ထီၣ်တံၢ်ဖးဒိၣ်တဒုန့ၣ် ရ့းလီၤဖှံလီၤနၤ, လၢထီၣ်တံၢ်ဖးဒိၣ်တဒုန့ၣ် ရ့းလီၤဖှံန့ၣ်နီၤ လ့ၣ်ဖးဒိၣ်တဘ့ၣ်န့ၣ် ဟဲယူၤညါဖူဖူဖူကၠီထီၣ်ဝဲဒၣ်ထီၣ်တံၢ်ဖးဒိၣ်တဒုန့ၣ် ယူၤထီၣ်လၢသ့ၣ်ကၠီၤခံ ယူၤဝံၤယူၤကၠီဝံၤ အဝဲဒၣ်ထီၣ်တံၢ်ဖးဒိၣ်တဒုန့ၣ်နီၤ. ပှၤမ့ၢ်ဖဲန့ၣ်ဘျီဒုန့ၣ် ဖုဖးဒိၣ်န့ၣ် ဖုးဘၣ်သးလၢကၠီနီၤ, မိၤဆိဖးဒိၣ်ဖုထးထံန့ၣ် ဖုးဘၣ်သးလၢကၠီနၤ, တဲဘၣ်အဒဲမုၣ်န့ၣ် တဲဒဲမုၣ်န့ၣ်ထံလီၤမ့ၢ်ဧါမ့ၢ်ကၢ, ဒီးဒဲမုၣ်န့ၣ် ထံၣ်ဧါတထံၣ်ဧါ ဒဲမုၣ်ဒၣ်ပျံၤတၢ်လၢဒီး တဲဝဲဒၣ်, ဒီးဖိခွါဖးသီဃဲနၤဒုး ကၠီၣ်ထံသးယဲနၤဧၢ တဲဝဲဒၣ် ပှၤပၢ်, တမ့ၢ်ဘၣ်နၤ ထီၣ်တံၢ်တဒုဒုနခးဘၣ်, နာ်က့ဒီးလၢနခးရ့းလီၤဒီး လ့ၣ်ဖးဒိၣ်တဘ့ၣ်အိၣ်ဖဲလဲၣ်ဖဲလဲၣ်ဒီး သ့ၣ်ညါဟဲယူၤထီၣ်ဒီးကၠီထီၣ်ညီထီၣ်တံၢ်တဒုဒု ကၠီလိာ်ညီဒီးထီၣ်တံၢ်တဒုဒုမၤသးဒ်လဲၣ်နၤ လီၤဘီလီၤမုၢ်လဲၣ် တၢ်ခါအံၤဒုး, ဖဲန့ၣ်ဘျီန့ၣ်နီၤ ဝဲဒီဖိပၢ်ခံဂၤသၢဂၤန့ၣ်ဒုး ဒီး လဲၤလီၤနီၤတဘျီန့ၣ် ဆဲးလဲၤလီၤ, ဆဲးလဲၤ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  မ့ၢ်ဘၣ်တဲတုၤဝဲဒၣ်ဖဲသဝီတဖျၢၣ်ဘျီန့ၣ်န့ၣ် ကွၢ်ဒၣ် ပှၤဖိသၣ်တနီၤန့ၣ် ဟီၣ်လၢဟံၣ်ပူၤလၢဒၢးပူၤန့ၣ်နီၤ အမိၢ်ပၢ်ကၠီတချုးဘၣ်တနီၤ, ဒီးထီၣ်ဖိဧါ တဲဝဲဒၣ် ထွံၣ်ဧါထီၣ်ဧါကျီၢ်ဧါပနၢ်ဖဲသဝီကျါန့ၣ် သံညီတဒုတဒုတဒုနီၤ, ဝ့ၢ်တဘျီန့ၣ်ယၤနီၤ, မ့ၢ်ဘၣ်တဲန့ၣ်ဒုး မိၤဆိဖးဒိၣ်ဖုထးထံန့ၣ် အဝဲလဲၤထီၣ်ကွၢ်က့ၤပှၤဒူဖိသဝီဖိပှၤဖိသၣ်လၢအဟီၣ်ကျါန့ၣ်နီၤ, လဲၤကွၢ်ဒၣ် ဒီးတနီၤဒုး အမိၢ်အပၢ်ဒုးသံလၢဃီခီၣ်ထံးန့ၣ်, ဒီးတနီၤန့ၣ်နီၤ အပၢ်သ့ၣ်တဖၣ်န့ၣ် အကပၤလီၤလဲၤပှ့ၤလီၤလဲၤနၤဧၢ သံဝဲဒၣ်လၢဟံၣ်ပူၤန့ၣ်ဒီးအဖိကျါဒီးဟီ မိၤဆိဖးဒိၣ်ဖုထးထံဒုး ကွၢ်တၢ်တခါဒုးတညီလၢၤဘၣ် ဘျီန့ၣ် တဲဘၣ်ဖိခွါဖးသီဃဲန့ၣ် တဲဖိခွါ, တၢ်ခါဒုးမၤတဘၣ်လၢၤဘၣ် ဖိသၣ်ကျါ လီၤသူၣ်ကညီၤသးကညီၤဒိၣ်မးန့ၣ်, ကၠီထီၣ်ပုၢ်ထီၣ်ဝဲတဂၤခံဂၤန့ၣ် လၢဖုနာ်က့ ပၢ်နာ်က့ပုၢ်ထီၣ်တနီၤ, ဒီးမၢဝဲဒၣ်ဒီး အဝဲဖးသီဃဲအမါန့ၣ် ပုၢ်ထီၣ်ဒီးဖိသၣ်တနီၤနီၤ, တၢ်ပုၢ်ထီၣ်ပှၤဖိသၣ်ဟီၣ်ခံဂၤသၢဂၤန့ၣ်ဒီး ကၠီထီၣ်ဝဲန့ၣ် ပုၢ်ထီၣ်ဝဲဒၣ်လွဲလီၤနၤ အဝဲသ့ၣ်လဲၤညါတၢ်ဘူးဘၣ် တဘျီန့ၣ်ဒုးဘူးထီၣ်ဝဲဒၣ်လၢ တဲဝဲဒၣ် ဖးသီဃဲအမါသဝီတကပၤန့ၣ် ဘူးထီၣ်လံ တဘျီန့ၣ်, ဒီးလဲၤမံဒီးလၢကျဲန့ၣ်န့ၣ် မ့ၢ်ဘၣ်တဲန့ၣ်နီၤ, ဖုထးထံန့ၣ် မံမီၢ်ဒီးလံနၤ, မံမီၢ်ဒီးဝဲဒၣ်လၢတဲဝဲဒၣ်တၢ်မုၣ်ပှၢ်တဂၤန့ၣ် တၢ်တဲအီၤနၤ, အါ နၤအံၤဒုး နကတိၤကီၢ်တယၤတၢ်ဟီတဲဝဲဒၣ် နမၤသ့ၣ်ယဝၤတမီၢ်န့ၣ်ဒုး ယဝၤန့ၣ် ကပာ်ထူၣ်ဖျိတဘျီ နခးတၢတၢတဘျီန့ၣ် ကပာ်ထူၣ်ဖျိတစဲး, ခံဘျီတဘျီနခးထံၣ်န့ၣ် ပှၤအနၢ်ကထံးန့ၣ်နီၤ, ပှၤဘၣ်ဒိဖးဆါနၤ နၤအံၤဒုး နကဘၣ်တိၤကီၢ်တယၤ, တယံာ်တမီၢ်ဒီး ဘၣ်ဃးလၢနဟံၣ်ဖိဃီဖိန့ၣ်နီၤ, ပလီၢ်နသးအီၤ, နဒူဖိသဝီဖိသ့ၣ်တဖၣ်န့ၣ် ပလီၢ်နသးအီၤနီၤ. နၤဒုန့ၣ် ယနၢဘၣ်ဝဲဒၣ်နကျိပျီဒၣ်ရဲၣ်တထံၣ်ဃီန့ၣ် ယသ့ၣ်ညါလီၤ. မတၤဖိမတၤလံၤလဲၣ်န့ၣ် ယကျၢၤတဘျီဃီလီၤ တဲဝဲဒၣ်. ဝ့ၢ်, ဖဲန့ၣ်တဘျီဃီန့ၣ်ယါနီၤ, မိၤဆိဖးဒိၣ်ဖုထးထံဝဲန့ၣ် ဖုးဘၣ်သးမွါကနီၤ. ဝ့ၢ်, အဝဲနီၣ်ထီၣ်သးထံၣ် တုၤလၢမံမီၢ်ဒၣ်န့ၣ် နီၣ်ထီၣ်ဒီးသးထံၣ် ပှၤတၢ်အံၤဒုး, တၢ်တဘျီဒုး ပှၤ ပ့ၣ်လၢၤဘၣ်အံၤ ဖိယမါဒုးဒီးအိၣ်တ့ၢ်လီၢ်ခံ မ့ၢ်ကမၤသးဒ်လဲၣ်နၤ ယမါဒုး. မ့ၢ်ဘၣ်တဲလၢအဖုၣ်န့ၣ်နီၤ, မိၤဆိဖးဒိၣ်ဝဲန့ၣ် လဲၤဆှၢဝဲဒၣ် အဖိခွါအမါန့ၣ် တုၤဝဲဒၣ်လၢအသဝီဂ့ၤဂ့ၤဘၣ်ဘၣ်န့ၣ်လီၤနီၤ. ဖဲန့ၣ်ဘျီန့ၣ်ယါနီၤ, အဝဲဒၣ်န့ၣ်ဒုးတဲဘၣ်ဖိခွါန့ၣ် ဖါသီၣ်ဃဲဧၢ နဲဒၣ်န့ၣ် ပၢ်တဲ, နမ့ၢ်တက့ၤဒီးပၢ်ဘၣ်နာ်က့ဒီး အိၣ်တ့ၢ်ဒီးနဖိနမါဖဲန့ၣ်အီၤ, အိၣ်တ့ၢ်ဂ့ၤဝါဝါအီၤ, ဒီးတဘၣ်ဟးထီၣ်ဟးလီၤတဂ့ၤ, တၢ်လီၢ်တၢ်ကျဲလၢတၢ်ဖီခိၣ်လၢပဟဲဘၣ်လၢကျဲတကပၤန့ၣ် တမုာ်တခုၣ်ဘၣ်. အဃိန့ၣ်ဒုးန့ၣ်နီၤ, မ့မ့ၢ်လၢပၢ်ဒုးကဘၣ်က့ၤကဒါက့ၤလီၤ. နဲဒၣ်အံၤန့ၣ်နီၤ, အိၣ်တ့ၢ်နဲဒၣ်ဒီးနမါဒီးနဖိသ့ၣ်န့ၣ် ကွၢ်ထွဲအီၤဂ့ၤဂ့ၤနီၤ. ဖဲန့ၣ်ဘျီယါနီၤ, မိၤဆိဖးဒိၣ်ဝဲန့ၣ် ဖုထးထံဝဲန့ၣ် ကၢထီၣ်ခံဟဲက့ၤဂ့ၤလၢအကစၢ်တၢ်လီၢ်တၢ်ကျဲနီၤ. ဖဲလၢဟဲက့ၤလၢကျဲဆၢကတီၢ်န့ၣ်ယါ တဲဝဲဒၣ်လၢ တဲဝဲဒၣ်ဖိခွါဖါသီၣ်ဃဲ, ဖါသီၣ်ဃဲအမါအိၣ်သဝီတၢ်လီၢ်ဖဲန့ၣ်န့ၣ်, ပှၤ နကွၢ်မး တဲဝဲဒၣ်လ့ၣ်ဖးဒိၣ်တဘ့ၣ်န့ၣ် ဟဲလီၤလံနၤဧၢ, တဘျီန့ၣ်လ့ၣ်ဖးဒိၣ်တဘ့ၣ်န့ၣ်ဒီး ထိးတံၢ်ဖးဒိၣ်တဒုန့ၣ်ဒုး ဟဲဒီးလံနၤ. ဟဲန့ၣ်နီၤ တဟဲလၢပှၤဂုၤပှၤဂၤဟံၣ်နီတဂၤဘၣ်. ဟဲတီတီဝဲဒၣ်လၢမိၤဆိဖးဒိၣ်ဖုထးထံအဖိခွါလၢဖါသီၣ်ဃဲဒီးအမါအိၣ်ဒၢးတၢ်လီၢ်တဖျၢၣ်ဖဲန့ၣ်န့ၣ်. ဖဲန့ၣ်ဘျီယါနီၤ, တဲဝဲဒၣ်လ့ၣ်ဖးဒိၣ်တဘ့ၣ်န့ၣ်ဒုး ဟဲကၠီလီၤလၢသဝီပူၤလၢထိးတံၢ်ဖးဒိၣ်တဒုန့ၣ် အဖီခိၣ်န့ၣ် ကၠီကနၤ. ဖဲလီၤထိးတံၢ်ဖးဒိၣ်တဒုန့ၣ် ဒီးလၢတဖှဲးဝဲဒၣ်ပှၤဟံၣ်ခီၣ်ထံးသ့ၣ်ထူၣ် အဟံၣ်ထူၣ်ဒူၣ်ရၢန့ၣ်နီၤ. လၢတဖှဲးဟံၣ်ထူၣ်န့ၣ်နီၤ, တဖှဲးဟံၣ်ထူၣ်န့ၣ် ကါတကျီ တဖှဲးဒီးသီတထံၣ်န့ၣ် ဟံၣ်ထူၣ်န့ၣ်ကါတကျီ, ဝ့ၢ်, တဘျီန့ၣ်ဒုး ဖါသီၣ်ဃဲဒုးဖုးဘၣ်သးအံၤလီၤနၤဧၢ, တဘျီန့ၣ် အဝဲဂီၢ်လီၤကျိအံၤလီၤနၤ, ဂီၢ်လီၤဘၣ်ဘၣ်န့ၣ် ခးဝဲဒၣ်ထိးတံၢ်ဖးဒိၣ်တဒုန့ၣ်န့ၣ်, ထိးတံၢ်ဖးဒိၣ်တဒုတဘၣ်နီတမံၤ တဲဝဲဒၣ်, မၤလၢဖါသီၣ်ဃဲအကျိဒၣ်, ကျိကၢ်အံၤနီၤ တဲဝဲဒၣ်, အကျိကၢ်အဃိန့ၣ် ခးဒၣ်ထိးတံၢ်တဒုန့ၣ် တဘၣ်နီတမံၤဘၣ်နၤ. ထိးတံၢ်တဒုန့ၣ် တုၤမ့ၢ်လၢဖါသီၣ်ဃဲခးန့ၣ်နီၤ ထိးတံၢ်တဒုန့ၣ် ဖျ့ဖျးလၢမဲာ်ထဲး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 , တခွံၣ်ဒီးပှၤဟံၣ်ထူၣ်လီၤနၤ, တခွံၣ်ဒီးဟံၣ်ထူၣ်န့ၣ်နီၤ, ကၢ်ဝဲဒၣ်တထူၣ်ခံထူၣ်သၢထူၣ် ကၢ်ဃုထူၣ်ဒၣ်ရဲၣ်ထံၣ်ဃီန့ၣ်, ပှၤဒၢးတဖျၢၣ်န့ၣ် အလီၤပှီၤညီတက့ၢ်နီၤ, လၢလီၤပှီၤတက့ၢ်ဖဲန့ၣ်ဆၢကတီၢ်န့ၣ် ထိးတံၢ်တဒုန့ၣ် လူၤတဖှဲးဝ့ၤဝီၤဝဲဒၣ်ဒၢးတဖျၢၣ်န့ၣ်နီၤ, ဖုဒါကပီၤ ဖုဒါကပၤရၢၢ်န့ၣ် လီၤပှဲၤလီၤပှီၤ, ဖဲန့ၣ်ဘျီဒုး ဖါသီၣ်ဃဲအမါန့ၣ် ပှၤစံၣ်လီၤလံနၤဧၢ, လၢဖါသီၣ်ဃဲအမါစံၣ်လီၤဒၣ်ရဲၣ်န့ၣ်နီၤ, တဲဝဲဒၣ်လ့ၣ်ဖးဒိၣ်တဘ့ၣ်န့ၣ် ယူၤကၠီထီၣ်ညီဝဲဒၣ်, လူၤကၠီညီဝဲဒၣ်ဖါသီၣ်ဃဲအမါန့ၣ်, ကၠီကနၤဖျးညီဝဲဒၣ်, အဝဲဒၣ်ဖါသီၣ်ဃဲအမါခိၣ်သၣ်ဃံန့ၣ်နီၤ, ဒီးအနီၢ်န့ၣ် ကၠီကၠီကၠီအီဝဲဒၣ် ဖါသီၣ်ဃဲအမါခိၣ်နူာ်န့ၣ်, ဖဲန့ၣ်ဝံၤဘျီန့ၣ် ဖါသီၣ်ဃဲအမါဒီးသံဝဲဒၣ်ဖဲန့ၣ်န့ၣ်တဘျီဃီနီၤ. မ့မ့ၢ်လၢအကစၢ်ဒုန့ၣ် ခးဝဲဒၣ်ဒီးထိးတံၢ်တဒုန့ၣ်လီၤ, တနုာ်ဘၣ် တနုာ်လၢၤဘၣ်လီၤနီၤ. ထိးတံၢ်တဒုန့ၣ်ဒီး ဖဲနာ်က့ဟဲဃီၤစံၣ်ညါရူးရူး ဖှဲးတံၢ်ဝဲဒၣ်ဖါသီၣ်ဃဲန့ၣ်နီၤ, အသးနါပှၢ်န့ၣ် ဖျူဖျါဖျ့ဖျူဒၣ်မဲာ်န့ၣ်, ဖဲဖါသီၣ်ဃဲန့ၣ်သံ ဒီးအမါန့ၣ်သံလီၤနီၤ. ဖဲလၢအသံဝံၤဖဲန့ၣ်ဆၢကတီၢ်န့ၣ်ဧါ, တဲဝဲဒၣ်န့ၣ်မး ဘၣ်ဃးဝဲဒၣ်လၢလ့ၣ်ဖးဒိၣ်တဘ့ၣ်နီၤ, ဟဲကၠီအီၣ်ဝဲဒၣ်ဖါသီၣ်ဃဲအခိၣ်နူာ်အံၤလီၤ, ကၠီကၠီကၠီ, ဖဲန့ၣ်နီၤ ပှၤဒူဖိသဝီဖိသ့ၣ်တဖၣ်န့ၣ် တဲဝဲဒၣ်ဖဲန့ၣ် ပှၤကွၢ်စူၣ်တၢ်န့ၣ်နီၤ, ပှၤဖုးဘၣ်သး ပှၤပျံၤဘၣ်သးလၢကၠီနီၤ တဘျီန့ၣ်န့ၣ်, ပှၤမၤဘိးမၤဘဲမၤပှၤသီၣ်ပှၤသဲတၢ်တဘူၣ်နီတဂၤလၢၤဘၣ်ဖဲန့ၣ်. ဒီးဖဲန့ၣ်န့ၣ် တဲဝဲဒၣ် လၢထိးတံၢ်တဒုန့ၣ်အခိၣ်န့ၣ်နီၤ, ပှၤသဝီဖိသ့ၣ်တဖၣ်ကွၢ်စူၣ်ဝဲန့ၣ် ထံၣ်ဝဲဒၣ်လၢ ဖံသးပှၢ်မုၣ်ပှၢ် ဖံသးပှၢ်မုၣ်ပှၢ်တဂၤနီၤ, ဒိးထီၣ်ဝဲဒၣ်ဒီးထိးတံၢ်တဒုန့ၣ်အခိၣ်ဘျီန့ၣ် တကဲလၢလ့ၣ်တဘ့ၣ်န့ၣ်လၢၤဘၣ် တဲဝဲဒၣ်. ဒိးထီၣ်ဝဲဒၣ်လၢထိးတံၢ်တဒုန့ၣ်အခိၣ်န့ၣ် ကဲထီၣ်လၢဖံသးပှၢ်တဂၤဘျီန့ၣ် လီၤမၢ်ဝဲဒၣ်န့ၣ်လီၤ. မ့မ့ၢ်လၢပှၤဒူဖိသဝီဖိသ့ၣ်တဖၣ်န့ၣ် ဒုးပျံၤတၢ်ဖုးတၢ်ကၠီၣ်ထံသးလၢကၠီနီၤ ဖဲန့ၣ်န့ၣ်. ဒီးမ့ၢ်ဘၣ်တဲလၢအဖုၣ်န့ၣ် မ့မ့ၢ်လၢမိၤဆိဖးဒိၣ်ဝဲန့ၣ်နီၤ, အဝဲန့ၣ်ဟဲက့ၤကဒါတုၤလၢအကစၢ်ဒူအကစၢ်သဝီအကစၢ်တၢ်လီၢ်နၤဧၢ. တုၤမ့ၢ်လၢဟဲက့ၤတုၤလၢအကစၢ်တၢ်လီၢ်ဘျီန့ၣ်ယါနီၤ, အဝဲဟဲက့ၤအိၣ်တသီခံသီလီၤန့ၣ် နၢ်ဟူဝဲဒၣ်လၢ ပှၤဟဲလၢအဟံၣ်တဂၤဘၣ်တဲအီၤနီၤ, မ့ၢ်နဖိခွါဖါသီဃဲဒီးအမါဒုး အဝဲလ့ၣ်ဖးဒိၣ်တဘ့ၣ်န့ၣ်ဒီး ထိးတံၢ်တဒုန့ၣ် ကျဲၤဝဲအီၤဝံၤလံ ဒူဖိသဝီဖိသ့ၣ်တဖၣ်န့ၣ်. တဲဝဲဒၣ်ဖဲန့ၣ်နာ်က့တကးဒံးဘၣ်န့ၣ်နီၤ, ဖံသးပှၢ်ပှၤထံၣ်ဒီးဖံသးပှၢ်တဂၤနီၤ, လ့ၣ်တဘ့ၣ်န့ၣ် ထိၣ်ကဲထီၣ်သးလၢဖံသးပှၢ်ဖးဒိၣ်တဂၤနၤဧၢ, ဒိးထီၣ်ဒီးထိးတံၢ်တဒုအခိၣ်န့ၣ် ကွၢ်ညီကနၤတဲဝဲဒၣ်. အဃိန့ၣ်ဒုးမၤတဘၣ်ဘၣ်, ဖုဖးဒိၣ်ဧၢ, မိၤဆိဖးဒိၣ်ဧၢ, နၤအံၤဒုး နဖိနလံၤဒုန့ၣ်နီၤ, အဝဲန့ၣ်ဒု ပတဲနၤဒု တၢ်ကစီၣ်ဒုလၢနဂီၢ်ဒု နကတူၢ်ဘၣ်ယလီၤ. ဝဲနာ်က့ဒီး ပပုၢ်ပဝဲၢ်နၤသံဃာ်အါလံနီၤ. အဃိန့ၣ် လၢတၢ်သးတမုာ်ဘၣ်ဖီခိၣ်န့ၣ် ယဟဲတဲနၤလီၤ ဖုဧၢ တဲဝဲဒၣ်. ဒီးမိၤဆိဖးဒိၣ်န့ၣ်တဲအီၤဒီး တၢ်လံၤဖိဧၢ, ဒီးနဟဲဟး နဟဲညါ ဖးယံၤဖးစၢၢ်ညါတၢ်အံၤ, ဘၣ်ဟဲတစဲးဖိယဲ, မ့ၢ်ကၢ်န့ၣ်ဒီး အိၣ်ဘှံးအိၣ်သါ ထီၣ်မ့ၤထီၣ်ထံ အိၣ်ဘှံးအိၣ်သါနီၤ. ခဲမုၢ်ဆ့ၣ်မး နက့ၤကဒါက့ၤ နမ့ၢ်အဲၣ်ဒိးက့ၤဒီးက့ၤကဒါလၢခဲမုၢ်ဆ့ၣ်န့ၣ် ဖဲန့ၣ်ဘျီယၤ မ့ၢ်ဘၣ်တဲန့ၣ်နီၤ, မိၤဆိဖးဒိၣ်ဝဲဒီး ပှၤဆိကမိၣ်ဝဲလံ, တအါသီဘၣ်ဒီး လံၤဖးဒိၣ်တဘ့ၣ်န့ၣ်ဒီး ထိးတံၢ်တဒုန့ၣ်ဒီး ကပၢၢ်ထီၣ်လၢယအိၣ်တၢ်လီၢ်ဒီးလီၤတံၢ်လံ. ဘၣ်မနုၤဃိလဲၣ်ဒၣ် ပှၢ်ပှၤခံဂၤန့ၣ် ကဲဒီမိၢ်ဝၤမၢ်, ထိးတံၢ်တဒုန့ၣ် အဝၤလ့တဘ့ၣ်န့ၣ် အမါမၢ်တၢ်န့ၣ်. အဃိန့ၣ်ဒုး ပှၢ်စးထီၣ်ဖဲန့ၣ်နီၤ, မိၤဆိဖးဒိၣ်ဖုထးထံဝဲအံၤန့ၣ် ဆ့ၣ်လီၤသးနၤ တၢ်တဘျီညါဒုး ကဘၣ်မၤက့ၤကလဲၣ်န့ၣ်. ဖဲန့ၣ်ဘျီန့ၣ်နီၤ ဖုထးထံန့ၣ်ဒုး ပှၢ်ဝဲဒၣ်န့ၣ် ဆိကမိၣ်လိာ်သးယဲနီၤ, ပှၢ်ဒၣ်ဝဲဒုး တၢ်ကီဖးဒိၣ်တခါနၤ, မၤတဘၣ်လၢၤဘၣ်, ယဖိခွါဒီးသံလံ, ယဒဲမုၣ်ဒီးသံလံ, ဒီးယလံၤခွါဒီးသံလံ. အဃိန့ၣ်ဒုး မၤတဘၣ်လၢၤဘၣ်, အိၣ်ဒၣ်ယမါတဂၤလီၤအဃိန့ၣ်ဒုးဒီး မၤတဘၣ်လၢၤဘၣ်. ဒူဖိသဝီဖိဖဲကျါနာ်က့ဒုး ဘၣ်သ့ၣ်သ့ၣ်နာ်က့ ယကမၤစၢၤအီၤနာ်က့ ယမၤစၢၤအီၤတန့ၢ်လၢၤဘၣ်လဲၣ်ဒၣ်အံၤဒုးနီၤ. ဒီးဖဲန့ၣ်ဆၢကတီၢ်န့ၣ် မိၤဆိဖးဒိၣ်ဖုထးထံမံ အဝဲန့ၣ်နီၤ, ပှၢ်တဘျီန့ၣ်ဒုး လၢဒီတနၤန့ၣ် မံတန့ၢ်လၢၤဘၣ်နီၤ. ဒီတနၤန့ၣ် မံတန့ၢ်လၢၤဘၣ် ဖဲန့ၣ် အမံတန့ၢ်လၢၤဘၣ်ဆၢကတီၢ်ဘျီန့ၣ်နီၤ. အဝဲဒ်သိးဃ့တၢ်အံၤလီၤနီၤ, ဃ့တၢ်လၢဒ်သိး လၢထံကစူၤထံကစၢ်ကီၢ်ကစူၤကီၢ်ကစၢ် ဃ့တၢ်လၢဒ်သိး ပှၤကမၤစၢၤတၢ်တမံၤမံၤယဲၢ်မး လၢအကျီၢ်အကျါန့ၣ်နီၤ. ဖဲလၢအဝဲဃ့တၢ်ကန့ၣ်ဝံၤဆၢကတီၢ် အမံဆၢကတီၢ်န့ၣ် မံမီၢ်ဝဲနၤ, မံမီၢ်ဝဲဒၣ်တဲဝဲဒၣ်လၢ အမံမီၢ်ဝဲလၢ အဝဲလဲၤလၢဂုၢ်ဖးဒိၣ်လၢညါတၢ်လီၢ်တတီၤလၢ အဝဲလီၤတဲာ်န့ၣ်နီၤ, လၢအမံမီၢ်ဝဲဒၣ် ဖိၣ်ဃဲတဂၤန့ၣ်န့ၣ်, ဒီးတၢ်တနၤညါန့ၣ်နီၤ, မိၤဆိဖးဒိၣ်ဖုထးထံဝဲန့ၣ် အမံမီၢ်ဒီးဝဲယဲနၤ, မံမီၢ်ဒီးဝဲဒၣ်လၢဖိၣ်ဃဲတဂၤန့ၣ်နီၤ, ပှၤဖိသၣ်ခွါဖးဒိၣ်တဂၤလၢအမံမီၢ်ဝဲလၢညါကတဂၤန့ၣ်လီၤ, ဖိၣ်ဃဲတဂၤန့ၣ်လီၤ, လၢတၢ်ယုၢ်လီၤမံၤလၢဖိၣ်ဃဲတဂၤန့ၣ်, တၢ်တဲအီၤနၤ, တၢ်တဲအီၤတဲဝဲဒၣ် ဖုဧၢ တဲဝဲဒၣ်, တဘၣ်သးကိၢ်တဂ့ၤ တဲဝဲဒၣ်, ဖဲလၢနမ့ၢ်လိၣ်ဘၣ်ယၤ နမ့ၢ်လိၣ်ဘၣ်ယၤဟီန့ၣ် ယကမၤစၢၤနၤယဲၢ်မး တဲဝဲဒၣ်, နာ်က့ယမ့ၢ်မၤစၢၤနၤန့ၣ် ဒ်သိးဝဲဒၣ်လၢၢ်ဖးဒိၣ်တဖျၢၣ်အိၣ်ဖဲယမဲာ်ညါလၢလၢၢ်ဖးဒိၣ်ဘၣ်တဖီဟုလၢ ကူရူမူဖးဒိၣ်တဖျၢၣ်န့ၣ် နကဘၣ်ကၢလီၤရံးဝဲဒၣ်ဆူကၢၢ်ပူၤန့ၣ်, နမ့ၢ်တမ့ၢ်ကၢလီၤရံး နမ့ၢ်တကၢလီၤရံးဝဲဒၣ်လၢၢ်ဖးဒိၣ်တဖျၢၣ်လၢကူရူမူတဖျၢၣ် လၢဘၣ်တဖီဟုတဖျၢၣ်န့ၣ် ဆူကၢၢ်ပူၤဘၣ်ဒုန့ၣ်, ဖဲန့ၣ်ဒုး ယကဟးထီၣ်ဆူနတၢ်လီၢ်တၢ်ကျဲလၢယကဘၣ်လဲၤမၤစၢၤနၤအလီၢ်န့ၣ် ယလဲၤတသ့ဘၣ် တဲဝဲဒၣ်. ပှၢ်တုၤမ့ၢ်လၢမိၤဆိဖးဒိၣ်ဖုထးထံန့ၣ် မံမံမီၢ်ထီၣ်သးညါန့ၣ်တဘျီန့ၣ်နီၤ, အဝဲနီၣ်ထီၣ်သးလၢမုၢ်နၤခီန့ၣ် မံနီၣ်သးဖှါနီၤ, နီၣ်သးဖှါန့ၣ် အဝဲကၠီထီၣ်ဆိတဆိလီၤန့ၣ်, တတဲဒၣ်ဒီးအမါနီတထံၣ်ဘၣ်လီၤန့ၣ် ကၠီဒီးကျိတကျီဒီးဃဲတဘ့ၣ်လီၤန့ၣ် ဖျီလီၤနီၤ, ဖျီလီၤ, အဝဲန့ၣ် လဲၤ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  မ့ၢ်ဘၣ်တဲလဲၤဝဲဒၣ်လၢ ပှၢ်ဖးယီၤတတီၤလၢ ပှၤလဲၤတတုၤက့ၤတတုၤတၢ်လီၢ်လၢ တဲဝဲဒၣ်ဂုၢ်ဖးဒိၣ်တဘိန့ၣ် အိၣ်တၢ်လီၢ်န့ၣ်န့ၣ်, တုၤမ့ၢ်လၢအဝဲလဲၤတုၤဖဲတၢ်လီၢ်ဖဲန့ၣ်ဘျီန့ၣ်နီၤ မ့ၢ်ဘၣ်တဲန့ၣ် လၢတၢ်သကွံၢ်ကညးဖီခိၣ်န့ၣ် အဝဲလဲၤန့ၣ်နီၤ ထံၣ်ဝဲဒၣ်ဂုၢ်ဖးဒိၣ်တဘိန့ၣ်လီၤ. ဂုၢ်ဖးဒိၣ်တဘိန့ၣ် အိၣ်လၢတၢ်ကပၤန့ၣ် ဝံကျ့ၤကျီလီၤသးဖဲန့ၣ်န့ၣ် ဖးဒိၣ်တဲဝဲ ယီၤဒီးခိးသၣ်ဃံန့ၣ် ဖးထီနီၤ. ဖျါန့ၣ် မိၤဆိဖးဒိၣ်ဝဲန့ၣ်နီၤ, အဝဲဖုဖးဒိၣ်ဝဲန့ၣ်ဒီး အဝဲန့ၣ်လဲၤကၢဒၣ်လၢၢ်ဖးဒိၣ်တဖျၢၣ်န့ၣ် လၢတၢ်ဒုးမံမီၢ်တဖျၢၣ်န့ၣ်လီၤနီၤ. အဝဲလဲၤကၢညါလၢၢ်ဖးဒိၣ်တဖျၢၣ်န့ၣ် ကၢမးကၢ ကၢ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 ဝဲတန့ၢ်ဘၣ်နၤ. ဖဲဘျီန့ၣ် အဝဲန့ၣ်ဆီၣ်ဝဲတန့ၢ်ဘၣ် ဖဲန့ၣ်ဘျီန့ၣ် မ့ၢ်ဘၣ်တဲနီၤ ဖုထးထံန့ၣ် လဲၤကျီန့ၢ်နီၢ်ကၢနီၤ, လဲၤကျီန့ၢ်ဝဲဒၣ်လၢအဝဲသ့ၣ်နီၣ်ကၢဘၣ်လၢ တကၢလၢဘၣ်ဂီၢ်လၢကၢထီၣ်တၢ်ဘၣ်ဂီၢ်န့ၣ်နီၤ အဝဲကၢအံၤလီၤနၤ. ပှၢ်ဖဲန့ၣ်ဆၢကတီၢ်န့ၣ် တကၢဝဲဒၣ်လၢၢ်ဖးဒိၣ်တဖျၢၣ်န့ၣ် တကၢတကၢတကၢလၢၢ်ဖးဒိၣ်တဖျၢၣ်န့ၣ်နီၤ ဟိးထီၣ်ကယီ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  လၢလၢၢ်ဖးဒိၣ်တဖျၢၣ်န့ၣ် ဟိးထီၣ်ကယီယံာ်ထီၣ်ယံာ်ထီၣ်လၢၢ်ဖးဒိၣ်တဖျၢၣ်န့ၣ် ဖုဖးဒိၣ်ဖုထးထံန့ၣ်နီၤ အဝဲကၢဝဲဒၣ်လၢၢ်တဖျၢၣ်န့ၣ် ဖျိးလီၤဖျိလၢကၢၢ်ပူၤန့ၣ်နီၤ. တုၤမ့ၢ်လၢလၢၢ်ဖးဒိၣ်တဘၣ်တဖီဟုဖးဒိၣ်တဖျၢၣ်န့ၣ် လီၤဝဲဒၣ်လၢကၢၢ်ပူၤဖဲန့ၣ်ဝံၤလီၢ်ခံန့ၣ်နီၤ တဲဝဲဒၣ်ဖဲလၢၢ်တဖျၢၣ်န့ၣ်အလီၢ်န့ၣ် ဒ်သိးထံမူထီၣ်ပၢၢ်ထံဟဲထီၣ်ဆဲးထူထီၣ်ညါသးန့ၣ်နီၤ ထံဟဲဖျိးညါဖျိကနၤဖဲန့ၣ်တခါနီၤ ထံဟဲဖျိးထီၣ်ညါဖးဒိၣ်ဖဲန့ၣ်တခါဝံၤလီၢ်ခံဖဲန့ၣ်န့ၣ်နီၤ နကိးကွၢ်န့ၣ် တဲဝဲဒၣ်ဖီဖဲတၢ်ကပီၤတၢ်ကပၤသ့ၣ်တဖၣ်န့ၣ်န့ၣ် ဟဲထီၣ်ညါမဲထီၣ်ညါဂ့ၤထီၣ်ညါ တဲဝဲဒၣ်နကိးကွၢ်မး ဖဲတၢ်ကပၤန့ၣ် ဖီသ့ၣ်တဖၣ်န့ၣ် ဟဲထီၣ်ညါဒီဒူၣ်ဒီထၢ ဖီထီၣ်န့ၣ်ဒုး ဖီကလုာ်ကလုာ်န့ၣ် နကွၢ်မး အဘီအဂီၤအသူအလါအကွံအကံၣ်ကွံအကံၣ်ဖီန့ၣ် ဖီဖဲဒၣ်ကပၤသ့ၣ်တဖၣ်န့ၣ် ဟဲထီၣ်ညါဒီဒူၣ်ဒီထၢတဲဝဲဒၣ်, သ့ၣ်ထူၣ်ဖဲန့ၣ် တၢ်ကပီၤတၢ်ကပၤဖဲနာ်က့န့ၣ် ကဲထီၣ်ဖီလဲၤလဲၤနီၤ ဖဲတၢ်လီၢ်တတီၤန့ၣ် ဒီးတဲဝဲန့ၣ် နၢမူတၢ်ဟါန့ၣ်, နၢမူလၢနၢမူဂ့ၤတသ့ နၢမူဂ့ၤတဘၣ်လၢၤဘၣ် နၢတၢ်ဒုး နၢကလုာ်ကလုာ်န့ၣ်ဖီန့ၣ်, ဒီးဖဲန့ၣ်ဆၢကတီၢ်န့ၣ် ဂုၢ်ဖးဒိၣ်တဘိန့ၣ်နီၤ, ဘျိၣ်လိာ်သးလီၤတဲဝဲဒၣ်, ဘျိၣ်လိာ်သးလၢကၢၢ်ပူၤန့ၣ် နကွၢ်မး ဂုၢ်ဖးဒိၣ်တဘိန့ၣ် လၢဘျိၣ်လီၤဒၣ် ဖျိထူလီၤလၢကၢၢ်ပူၤန့ၣ် သီၣ်ညါထူခရူထီခီထူခရူထီခီကတၢၢ်နီၤ, ဒီးဖဲန့ၣ်ဘျီမ့မ့ၢ်လၢ မိၤဆိဖးဒိၣ်ဖုထးထံန့ၣ်ဒုး ပှၢ် ဒွးဒီးဝ့ၢ်ဒီး ဂုၢ်ဖးဒိၣ်တဘိဒီးဘျိၣ်လီၤလံဧါ, လၢဂုၢ်ဖးဒိၣ်တဘိန့ၣ် ဘျိၣ်လီၤဘျီန့ၣ်နီၤ အဝဲနာ်က့ကၢထီၣ်ခံ ကၠီဒီးကျိတကျီဒီး ကၠီဒီးဃဲတဘ့ၣ်န့ၣ်ဘျီန့ၣ် ဟဲက့ၤလီၤနီၤ. အဝဲဟဲက့ၤဆူအတၢ်လီၢ်တၢ်ကျဲနၤဧၢ, တဘျီန့ၣ် အဝဲဟဲက့ၤတုၤမ့ၢ်လၢ အဟဲက့ၤလၢအဟံၣ်အဃီအတၢ်လီၢ်တၢ်ကျဲဘျီန့ၣ်, အဝဲန့ၣ်ဟဲက့ၤသံကွၢ်ဒၣ်မါန့ၣ် တဲမါဧၢ, တမ့ၢ်ဖဲလၢယဟးယလဲၤတၢ်အပူၤကွံာ်အဆၢကတီၢ်န့ၣ်နီၤ, နအိၣ်လၢလီၢ်ခံမ့ၢ်နထံၣ်ဘၣ်တၢ်မံၤမံၤတၢ်လီၤတိၢ်လီၤဆီမၤသးတမံၤမံၤယဲၢ်ဧါနီၤ. ဒီးဖဲန့ၣ်အမါန့ၣ်တဲဆၢအီၤနီၤ, အဖုပှၢ်ဧၢ, သ့ၣ်ညါဘၣ်နၤ ဖဲမုၢ်ကၢၢ်ဒီး ပှၢ်ဖဲဒၢးကပၤဖဲန့ၣ်န့ၣ် ဒ်သိးပှၤဟဲတၢ်သီၣ်ဖူသီၣ်ဖးနၤ, တကးဒံးဘၣ်န့ၣ်နီၤ, ဖဲနဟးထီၣ်ဂီၤဂီၤဆၢကတီၢ်ဖဲမုၢ်ဂီၤကၢၢ်န့ၣ်န့ၣ်, ဖဲတၢ်ကပီၤတၢ်ကပၤဖဲန့ၣ်န့ၣ် တပျၢ်န့ၣ် ပှၤဟဲကိးပသူသီၣ်ဒ်သိးပှၤမုၣ်ပှၢ်ဟဲကိးပသူသီၣ်တဂၤနၤ, ဟဲကိးပသူဃါတၢ်လၢအကလုၢ်န့ၣ်သီၣ်ဖးဒိၣ်ဖးဒိၣ်တဲဝဲဒၣ်, ဟ့ သုကသံ, သုကသံ ပလီၢ်သုသးသုကသံတဲဝဲဒၣ်, ပှၤဟဲကိးဒၣ်ယၤန့ၣ်တဂၤဝံၤန့ၣ်နီၤ လီၤဂာ်ဒ်သိးလၢတၢ်စံၣ်သီၣ်ညါ ဖျိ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 ယၤန့ၣ်, ဒ်သိးတၢ်စံၣ်သီၣ်ဖျိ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 န့ၣ် လီၤမၢ်လီၤနၤတဲဝဲဒၣ် ဖုပှၢ်ဧၢ ယၤတဘၣ်လၢၤဘၣ်, မ့မ့ၢ်လၢမုၢ်ဆါခီကါဒုး တထံၣ်တၢ်မၤသးနီတမံၤဘၣ်နၤ တနၢ်ဟူနီတမံၤဘၣ်နၤ ဖဲညီဖဲမုၢ်ဂီၤကၢၢ်ဖဲနဟးထီၣ်ဖဲမုၢ်ဂီၤန့ၣ်လီၤနီၤ. ဒီးမ့ၢ်ဘၣ်တဲတယံာ်တမီၢ်န့ၣ်, တၢ်ဟူထီၣ်သါလီၤနၤ, တၢ်ဟူထီၣ်သါလီၤကလဲၣ်န့ၣ် တဲဝဲဒၣ်, ပှၤဒူဖိသဝီဖိသ့ၣ်တဖၣ်နာ်က့တဘျီန့ၣ် ကတဲာ်ကတီၤလိာ်သးဒီးကျိဒီးဝၣ်နၤဧၢ, ကတဲာ်ကတီၤလိာ်သးဒီးကျိဒီးဝၣ်ဘျီန့ၣ် တဲဝဲဒၣ်နၤ, ပှၤတဘျီညါဒုး ပကလဲၤမူၤဝဲဒၣ်ပကျီၢ်ပပနၢ်လၢစ့ပျီဖးလဲၢ်တၢ်လီၢ်တတီၤလၢကစၢၢ်ကဆိးတၢ်လီၢ်တတီၤန့ၣ်န့ၣ်, ပကလဲၤပျဲလီၤပကျီၢ်ပပနၢ်ဖဲန့ၣ်တကးဒံးဘၣ်န့ၣ်နီၤ, ပကခိးခးဝဲဒၣ်ထိးတံၢ်တဒုန့ၣ် လၢာ်လ့ဖးဒိၣ်တဘ့ၣ်န့ၣ်လီၤ. ဖဲန့ၣ်ပှၤဒူဖိသဝီဖိသ့ၣ်တဖၣ်နာ်က့ဒၣ်သူၣ်တဂ့ၤသးတဝါလၢၤဘၣ် ဘၣ်မနုၤဃိလဲၣ်, အကျီၢ်အပနၢ်ဒီး ထိးတံၢ်တဒုန့ၣ် ဖှဲးသံဝဲဒၣ်, ဒီးလ့ဖးဒိၣ်တဘ့ၣ်န့ၣ် ခိးအီၣ်ဝဲဒၣ်အဝဲပှၤကျီၢ်ပှၤပနၢ်သ့ၣ်တဖၣ် ဒီးတကးဒံးဘၣ်နာ်က့နီၤနီၤ ပှၤအါဒံအါဂၤန့ၣ်တူၢ်တပှဲၤလၢၤဘၣ်နၤ, တၢ်နၢအုၣ်နၢဖုးတၢ်လီၢ်တၢ်ကျဲသ့ၣ်တဖၣ်န့ၣ်နီၤ, ပှၤတူၢ်တမုာ်လၢၤဘၣ်. တကးဒံးဘၣ်န့ၣ် ပှၤဖိပှၤလံၤသ့ၣ်တဖၣ်န့ၣ် ဘၣ်သံဘၣ်ဝီနၤ, ဒီးပှၤအါဒံအါဂၤန့ၣ် သံတ့ၢ်ဝဲဒၣ်လၢထိးတံၢ်ဖးဒိၣ်တဒုဒီး အဝဲလ့ဖးဒိၣ်တဘ့ၣ်အဃိန့ၣ်အါမးနီၤ. ပှၤဖဲန့ၣ်ဘျီယၤနီၤ, မ့ၢ်ဘၣ်လၢမိၤဆိဖးဒိၣ်ဖုထးထံန့ၣ်ဒုး ပှၤနၢ်ဟူထီၣ်တၢ်ညါဘျီဒီး အဝဲနာ်က့ဒုးဒွးဝဲလၢပှၤကျါဒုးကလဲၤအံၤလီၤနီၤ. တဘျီန့ၣ်ပာ်လီၤသးအံၤလီၤနၤ, ကလဲၤခိးဝဲဒၣ်ဘၣ်ဃးလၢထိးတံၢ်တဒုန့ၣ်အခိၣ်န့ၣ်လီၤနီၤ. ဖဲန့ၣ်န့ၣ် မိၤဆိဖးဒိၣ်ဖုထးထံန့ၣ် အဝဲန့ၣ် ဒွးလၢကလဲၤဘျီန့ၣ်နီၤ တဲဘၣ်မါ မါဧၢနီၤ, မၤတဘၣ်လၢၤဘၣ် တဘျီညါဒုးဒီး ပှၤဒူဖိသဝီဖိနာ်က့ တုၤမ့ၢ်လၢအဝဲသ့ၣ်ပနၢ်ဟူလၢ ဒူဖိသဝီဖိနာ်က့ဃူထီၣ်ကါတဘျီဒုး ဝဲနာ်က့ ပကဘၣ်မၤစၢၤလီၤနီၤ. ဒီးအမါတဲအီၤဖုပှၢ် ဒီးမၤဘၣ်ဒီး အဝဲနကဘၣ်လဲၤဃူဝဲဒၣ်ဒီး နဖိနလံၤလီၤ. ပှၤရ့သ့ၣ်ပှၤသ့ၣ်တဖၣ်န့ၣ်ဒုး အါတက့ၢ်လၢနဖိနလံၤသ့ၣ်တဖၣ်လီၤ. ပှၤသူၣ်ပှၢ်သးပှၢ်ထီၣ်ဒ်သိးနၤဒုးသ့ၣ်တဖၣ်ဒုးအိၣ်စှၤက့ၤလီၤနီၤ. ဖဲန့ၣ်ဘျီန့ၣ်ယၤနီၤ အဝဲဒၣ်န့ၣ်ဒုးန့ၣ် မ့ၢ်ဘၣ်တဲန့ၣ် ကတီၤထီၣ်ဒီးအကျိဒီးအပှၤသၣ်ဒီးအကျိချံလၢ အကျိချံလၢမၤသးလၢဘၣ်ဂီၢ်လၢ အစံးစဲးဝဲဒၣ်လၢအဖုဖးဒိၣ်ပာ်န့ၢ်အီၤလၢပျၢၤကျိချံရၢၢ်န့ၣ်နာ်က့နီၤ အလိၣ်ချံရၢၢ်န့ၣ် အဝဲကတီၤထီၣ်လံ. တဘျီန့ၣ် ဝံထီၣ်ဒီးထၢဝံထီၣ်ဒီးမီၢ်လွဲလီၤနီၤ. တဲဝဲဒၣ်လဲၤလၢကျဲတကုာ်န့ၣ်ယၤ မိၤဆိဖးဒိၣ်ဖုထးထံန့ၣ် ထံၣ်ဝဲဒၣ်န့ၣ်နီၤ ထံၣ်ဝဲဒၣ်လၢကျဲန့ၣ် ထံၣ်ဝဲဒၣ်လၢဖုသးပှၢ်တဂၤနၤဧၢ. ဖုသးပှၢ်တဂၤန့ၣ်နီၤ တလီၤဂာ်ဒ်သိးဖုသးပှၢ်ဒ်သိး မုၢ်ဆ့ၣ်မုၢ်ဂီၤပှၤကူပှၤကညီဘၣ်နၤဧၢ. ပှၤတဲဝဲဒၣ်ဖုသးပှၢ်တဂၤန့ၣ်ဒုး ခိၣ်ဆူၣ်ဖးထီ ခိၣ်ဆူၣ်ဖုရူနၢ်ဖုရူနီၤ ခိၣ်ဆူၣ်ဖးထီ ဒီးဖဲန့ၣ်အဆ့ကၤနာ်က့န့ၣ် ညါဘုၣ်ညါဖျ့နီၤ ညါဘုၣ်ညါဖျ့လီၤ တဲဝဲဒၣ်ဖုသးပှၢ်န့ၣ်. ဒီးဖျီၣ်ခံနာ်က့န့ၣ် ဖျီၣ်ခံလၢပျၢၤ ဖျီၣ်ခံလၢပျၢၤလၢကစၢၢ်ရၢၢ်န့ၣ်လီၤ တဲဝဲဒၣ်. ဖုဖးဒိၣ်တဂၤန့ၣ် အိၣ်ညါတီတီဖဲကျဲမုၢ်ပူၤဖဲန့ၣ်ဆၢကတီၢ်န့ၣ်န့ၣ် ပှၤ မိၤဆိဖးဒိၣ်ဖုထးထံဒုးဂီၤလီၤကျိအံၤလီၤ. ဆဲးလီၤတီပျိန့ၣ် လိၤလိၤလၢတၢ်သးပှၢ်တဒုန့ၣ်အအိၣ်န့ၣ်, ဝဲဒုးမတၤလဲၣ် မတၤလဲၣ်ဒုးတသ့ၣ်ညါဘၣ်နၤဧၢ ဝဲဒုး, မ့မ့ၢ်ပှၤကူပှၤကညီလၢအဂ့ၤလၢမ့ၢ်ဂ့ၤမ့ၢ်ဝါဒုး ကဘၣ်ဃၣ်ခိၣ်လၢအမဲာ်ညါလၢပအိၣ်ပာ်သ့, ဃ ဒီးလီၢ်ခံတကပၤဒီး ဖုထးထံနါဂီၢ်လီၤကျိတခိၣ်န့ၣ်လိၤလိၤဒီး ဖုသးပှၢ်ဖဲန့ၣ်ရၤအိၣ်န့ၣ်လိၤလိၤလီၤနီၤ. အဝဲဂီၢ်လီၤကျိလိၤလိၤဆၢကတီၢ်န့ၣ်နီၤ ကနၣ်ဝဲလၢတၢ်လီၢ်ခံန့ၣ် တၢ်သီၣ်ဖြူဖြါ ဖြူဖြါနၤဧၢ, တၢ်သီၣ်ဖြူဖြါ ဖြူဖြါဘျီန့ၣ်ယါ ဝ့ၢ် မိၤဆိဖးဒိၣ်ဖုထးထံန့ၣ် ကွၢ်တၢ်ရဲၣ်ဝ့ၢ် တၢ်ဖုသးပှၢ်တၢ်ဒုးတၢ်ဃၣ်အီၤအခိၣ်ဆူအမဲာ်ညါတကပၤန့ၣ်နီၤ, ဝ့ၢ်အမဲထီၣ်ဒ်သိးထီၣ်တံၢ်ဖးဒိၣ်တဒုန့ၣ်လီၤနၤဧၢ. အမဲန့ၣ်နီၤ အမဲသၣ်ချံန့ၣ်ဒုးပှၤကညီလီၤ ဘၣ်ဆၣ်နာ်က့အမဲဒီးခွဲးသးဒီး ထီၣ်တံၢ်ဖးဒိၣ်တဒုဃီတၢ်ဒုဖုသးပှၢ်တဂၤလီၤနီၤ. ဘျီန့ၣ်ဖုသးပှၢ်န့ၣ်တဲအီၤဒ်လဲၣ်န့ၣ်, တဲဝဲဒၣ်န့ၣ်ဧၢ, ကွၢ်ဝဲဒၣ်မိၤဆိဖးဒိၣ်ဖုထးထံမဲာ်တဲဝဲဒၣ်လၢ နၤအံၤလီၤ, လၢနဖုဖးဒိၣ်လၢညါကဒီးယၤန့ၣ် ထီဒါလိာ်သးလံ, တကးတဘၣ်လၢနဖုဖးဒိၣ်အပၢ်လၢညါကဒီးယၤနာ်က့ထီဒါလိာ်သးလံ, လီၤလၢနစိၤမးအံၤ နစိၤခဲအံၤဒံးမး နအဲၣ်ဒိးထီဒါဒံးဒီးယၤဒုးတနံၤညါဒီးနတိၢ်ကီၢ်ဒီးယၤလံ တဲဝဲဒၣ်. တိၢ်ကီၢ်ဒီးယၤလံ. ပှၢ်တဲဝဲထီၣ်တံၢ်ဖးဒိၣ်န့ၣ် ဟဲဃီၤညါကယီကယီန့ၣ်, ဟဲဃီၤဆူမိၤဆိဖးဒိၣ်ဖုထးထံအိၣ်န့ၣ်, မိၤဆိဖးဒိၣ်ဖုထးထံနါဒုးဂီၢ်လီၤကျိန့ၣ်နီၤ, ဘူးထီၣ်လံဧါ, ဘူးထီၣ်လံဧါဒုး ယကယၤယလဲၣ် လၢကခွဲးလီၤဝဲန့ၣ်နီၤ, ဂုၢ်ဖးဒိၣ်တဘိန့ၣ်နီၤ ဟဲဘျိၣ်လီၤညါ ဆူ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 , လၢဂုၢ်ဖးဒိၣ်တဘိန့ၣ် ဘျိၣ်လီၤန့ၣ် ကနိဝဲဒီးဖုသးပှၢ်န့ၣ်လီၤ တဲဝဲဒၣ်. တုၤမ့ၢ်လၢကနိဒီးဖုသးပှၢ်န့ၣ်ဘျီန့ၣ် ဂုၢ်ဖးဒိၣ်တဘိန့ၣ် အဘ့ဝဲဒၣ်ဖုသးပှၢ်န့ၣ် ဖုသးပှၢ်နာ်က့ဒုးန့ၣ် ပှၢ်ဆူၣ်တံၢ်လီၤနၤ ဂ့ၢ်ဆူၣ်နၤဧၢ, ကွံာ်တဖျ့ကွံာ်တဖျီဝဲဒၣ်ဂုၢ်ဖးဒိၣ်တဘိနာ်က့န့ၣ်နီၤ, တဲဝဲဒၣ်ဂုၢ်ဖးဒိၣ်တဘိနာ်က့ တမ့ၢ်ဂုၢ်ဖးဒိၣ်ကလီကလၤဘၣ်နၤဧၢ, အကပိာ်ဟးကပၤနာ်က့သ့ၣ်န့ၣ်နီၤ, ပှၢ် သ့ၣ်ဖိဝၣ်ဖိန့ၣ် သိးစုမုၢ်ခီၣ်နၢစုဒုၣ်ခီၣ်ဒုၣ်န့ၣ်နီၤ သ့ၣ်ဖးဒိၣ်သ့ၣ်ရၢၢ်န့ၣ်ကၢ်ညါနီၤ, ဒီးတဲဝဲဒၣ်ထီၣ်တံၢ်ဖးဒိၣ်ဖုသးပှၢ်တဒုန့ၣ်နာ်က့ဒုး ပှၢ်ဆူၣ်တံၢ်နၤဧၢ, တဲဝဲဒၣ် ခွဲးညါဝဲဒၣ်ဂုၢ်ဖးဒိၣ်တဘိန့ၣ် အကပၤန့ၣ်နီၤ လီၤလဲၤလီၤနၤ, ဒီးတဲဝဲဒၣ်တကၠိၢ်ဖိန့ၣ်ယါနီၤ နကွၢ်လၢတၢ်ကပၤန့ၣ် လ့ၣ်ဖးဒိၣ်တဘ့ၣ်န့ၣ် ဟဲယူၤလံနၤဧၢ, လ့ၣ်ဖးဒိၣ်တဘ့ၣ်န့ၣ် ဟဲယူၤညါ ဟူ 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 ဒဲးလီၤညါလိၤလိၤလၢမိၤဆိဖးဒိၣ်ဖုထးထံအိၣ်န့ၣ်ယါ, လၢဒဲးလီၤညါလိၤလိၤလၢမိၤဆိဖးဒိၣ်ဖုထးထံအိၣ်န့ၣ်, ဖုထးထံနါပျဲညါသးဖြ့ကနၤလၢ, လၢပျဲသးဖြ့ကနၤဒီးလ့ၣ်တဘ့ၣ်န့ၣ် စှီၤတဘၣ်အံၤဘၣ်နီၤ, လၢလ့ၣ်တဘ့ၣ်န့ၣ် စှီၤတဘၣ်အံၤဘၣ်လီၤန့ၣ် လ့ၣ်တဘ့ၣ်န့ၣ်နီၤ အဝဲကၠီလီၤဆူဝဲန့ၣ်, လၢကၠီလီၤဆူန့ၣ် ကဲထီၣ်လၢဖံသးပှၢ်တဂၤနၤဧၢ, ဖံသးပှၢ်တဂၤန့ၣ် တဂၤဃီဝဲဒၣ်လၢမိၤဆိဖးဒိၣ်ဖုထးထံမံမီၢ်ဝဲတဂၤန့ၣ်လီၤနီၤ. ဒီးဖဲန့ၣ်ဘျီဒုး ပှၢ်တဲဝဲဖံသးပှၢ်န့ၣ် ဟဲဃီၤလံနၤဧၢ, လၢမိၤဆိဖးဒိၣ်ဖုထးထံအိၣ်န့ၣ်, ဟဲဃီၤလီၤန့ၣ် ဝ့ၢ်ဃါတၢ်ကၢ်တၢ်တဲဝဲဒၣ်, ဃါဝဲဒၣ် ဟ့, နၤတဂၤအံၤန့ၣ် နဟဲမၤစိာ်မၤပ့ၤပိာ်တၢ်ဖးဆါညါနီၤ တဲဝဲဒၣ်, နခးအံၤတၢ်ဖုပှၢ်န့ၣ် ဘၣ်တဘျုးဘျီညါ နဟဲမၤစိာ်ဝ့ၢ်ဝီၤတၢ်လီၤနၤအံၤ, ပှၤအိၣ်န့ၣ် ပှၤအိၣ်လၢတၢ်သဘျ့ပူၤလီၤ, နဘၣ်မနုၤလၢနကဘၣ်ဟဲမၤစိာ်ပ့ၤပိာ်တၢ်လၢပှၤသိးပှၤကျါလဲၣ်. မိၤဆိဖးဒိၣ်ဖုထးထံထုးထီၣ်ဃဲတဘ့ၣ် ဝၣ်ဃီၤလံနၤတဘျီန့ၣ် ဝၣ်ဃီၤဆူတၢ်မုၣ်ပှၢ်တဂၤန့ၣ်အိၣ်န့ၣ်, လၢဝၣ်ဃီၤတၢ်မုၣ်ပှၢ်နၤဒီး ကဲထီၣ်လ့ၣ်ဖးဒိၣ်တဘ့ၣ် ကနိကျီလံနၤဝဲန့ၣ်, ဖုဖးဒိၣ်ကျီတပျုာ်ကျီတပျီၤတၢ် တဲဝဲဒၣ်, လ့ၣ်ဖးဒိၣ်တဘ့ၣ်န့ၣ်ယါ အဒံးဆ့န့ၣ်နီၤ ကၢ်တခီ လၢအဒံးဆ့ကၢ်တခီ ဖုထးထံကျီလီၤလီၤနၤ, ကျီ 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 တဲဝဲဒၣ်လ့ၣ်ဖးဒိၣ်တဘ့ၣ်န့ၣ် အခီၣ်ဒ့န့ၣ်နီၤ, စှီၤတံၢ်ဝဲဒၣ် မိၤဆိဖးဒိၣ်ဖုထးထံအသးနါပှၢ်န့ၣ်, ဖုထးထံနၤကျီဝဲဒၣ်လ့ၣ်ဖးဒိၣ်တဘ့ၣ်န့ၣ် အခီၣ်ဒ့န့ၣ် ကၢ်ဒီးတခီတဲဝဲ ပှၢ်တဘျီန့ၣ် လ့ၣ်တဘ့ၣ်န့ၣ်ဒုး, တုၤမ့ၢ်လၢဒံးဆ့ကၢ်တခီဒီး အဂုာ်ဃံ အဝဲအခီၣ်ဒ့ အခီၣ်လိၤဃံကၢ်တခီဘျီန့ၣ်နီၤ, လ့ၣ်ဖးဒိၣ်န့ၣ်လီၤတဲာ်ဖၢလီၤနၤ, လီၤတဲာ်ထိၣ်ကဲထီၣ်သးလၢဖံသးပှၢ်လီၤ, မိၤဆိဖးဒိၣ်ဝၣ်ဃီၤညါရူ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 န့ၣ်, ကျီညါဖံသးပှၢ်တဂၤန့ၣ် ကိာ်ဘိန့ၣ် ထီၣ်တဲာ်ထုး, လၢကျီဒၣ်ကိာ်ဘိထီၣ်တဲာ်ထုးဘျီန့ၣ်, မိၤဆိဖးဒိၣ်န့ၣ်နီၤ ဖုထးထံန့ၣ်ဒုးဒွးအၢ, တမ့ၢ်ဘၣ်, မ့ၢ်ဘၣ်ဂုၢ်ဖးဒိၣ်တဘိနာ်က့ဒီး အကပၤလီၤလဲၤတကိးခံကိးဒၣ်ဒုးညီလၢၤဘၣ်လဲၣ်နၤ, ဖဲန့ၣ်မိၤဆိဖးဒိၣ်လဲၤစံၣ်ဃီၤညါတူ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  ဖဲန့ၣ်ဆၢကတီၢ်န့ၣ်နီၤ ဂုၢ်ဖးဒိၣ်တဘ့ၣ်န့ၣ် အိးထီၣ်ညါကိာ်ဘိဖးလဲၢ်န့ၣ်နီၤ, အ့ၣ်လီၤညါဝဲဒၣ်တဲဝဲဒၣ် ဖုသးပှၢ်တဂၤန့ၣ် အကိာ်ဘိဝဲန့ၣ် ပြီကနၤ ဒီးဖဲန့ၣ်ဘျီန့ၣ်နီၤ ထီၣ်တံၢ်ဖးဒိၣ်တဒုန့ၣ် လၢဖုသးပှၢ်လၢသးပှၢ်တဃဲးတဒုန့ၣ် တဂၤန့ၣ်နီၤ, အဝဲန့ၣ်ကဲထီၣ်က့ၤလၢထီၣ်တံၢ်ဖးဒိၣ်တဒုနီၤ, ဘျီဒီးသံဝဲဒၣ်န့ၣ် ထီၣ်တံၢ်ဖးဒိၣ်တဒုန့ၣ် ဖဲန့ၣ်ဆၢကတီၢ်န့ၣ်နီၤ, ဂုၢ်ဖးဒိၣ်တဘိန့ၣ်နီၤ, က့ၤဘျိၣ်ထီၣ်စွါ စွါ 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 ဂုၢ်ဖးဒိၣ်တဘိန့ၣ် ဘျိၣ်ထီၣ်လီၤဘျီန့ၣ်, မ့ၢ်ဘၣ်တဲနီၤ ဂုၢ်တဘိန့ၣ်န့ၣ် လီၤမၢ်ဝံၤလီၤနီၤ. လၢဂုၢ်တဘိန့ၣ် လီၤမၢ်ဝံၤဖဲန့ၣ်ဆၢကတီၢ်ဘျီန့ၣ်, မ့ၢ်ဘၣ်တဲန့ၣ်နီၤ မိၤဆိဖးဒိၣ်ဖုထးထံဝဲန့ၣ်, အဝဲဒၣ်န့ၣ် ထံၣ်ဝဲဒၣ်လၢ လ့ၣ်ဖး လ့ၣ်ဘ့ၣ်နာ်က့သံလံ, အဝဲဒၣ်ထီၣ်တံၢ်ဖးဒိၣ်တဒုနာ်သံလံ ဖဲန့ၣ်ဘျီန့ၣ် အဝဲန့ၣ်ကၢထီၣ်ခံဟဲက့ၤနီၤ, ဟဲက့ၤဆူအအိၣ်တၢ်လီၢ်န့ၣ်, ဟဲက့ၤဆူအအိၣ်တၢ်လီၢ်တကၠိဖိန့ၣ် ပှၤဒူဖိသဝီဖိ ပှၤလၢပှၤကတဲာ်ကတီၤထီၣ်သးလၢပှၤကလဲၤမၤသံတၢ်ဒၣ်န့ၣ်နၤဧၢ, ဘၣ်ထီၣ်ဒီဒူၣ်လၢမိၤဆိဖးဒိၣ်ဖုထါထံအိၣ်န့ၣ် တဲဝဲဒၣ် ဟဲလီၤန့ၣ် သံကွၢ်သံဒိးဝဲဒၣ်မိၤဆိဖးဒိၣ်ဖုထါထံန့ၣ် တဲဝဲဒၣ် နမၤကၢ်လံနၤ, ပဟဲပထံၣ်ညီထီၣ်တံၢ်ဖးဒိၣ်တဒုန့ၣ်က့ဒီး လ့ၣ်ဖးဒိၣ်တဘ့ၣ်န့ၣ် သံလၢကျဲန့ၣ်, မ့ၢ်နမၤကၢ်လီၤ. မိၤဆိဖးဒိၣ်ဖုထါထံန့ၣ်တဲအီၤ, တၢ်ဝဲန့ၣ်ဒုး တမ့ၢ်လၢယမၤတဂၤအံၤဘၣ်, ယသကိးလၢမၤစၢၤယၤန့ၣ် အိၣ်တဂၤအံၤလီၤနီၤ. အဃိန့ၣ်ဒုးန့ၣ် မ့ၢ်ဘၣ်တဲနီၤ ပှၤဒ်အဂၤန့ၣ်နီၤ, ပှၤဟဲသံကွၢ်တၢ်ဘၣ်ဃးလၢဖုဖးဒိၣ်မိၤဆိဝဲလီၤနီၤ. ဒီးမ့ၢ်ဘၣ်တဲပှၤဖိပှၤလံၤတနီၤနီၤန့ၣ် အဘၣ်ဆိးဘၣ်ဆါ, ဒ်သိးအစုဒ့ဆိးစုဒ့ဆါ ကပၤလီၤမုၢ်လီၤလဲၤလၢ အတသံဒံးဘၣ်န့ၣ် အိၣ်တနီၤဒံးနီၤ. ဒ်သိးလၢထီၣ်တံၢ်ဟးဖှဲး ထီၣ်တံၢ်ဟးမၤဆိးမၤဆါ, ပှၤကဲထီၣ်ဒံးဒီး ဒ်သိးပှၤဘၣ်က့ၤဘၣ်ကွဲၢ်န့ၣ်လၢပှၤဘၣ်ကိးတၢ်ဆူးတၢ်ဆါန့ၣ် အိၣ်ဝဲဒၣ်ဒီဒူၣ်ဒံးနီၤ. ဖဲန့ၣ်န့ၣ်, ဖဲန့ၣ်ဆၢကတီၢ်ဘျီန့ၣ် မိၤဆိဖးဒိၣ်ဖုထါထံန့ၣ် ဘၣ်တနၤန့ၣ်နီၤ, အဝဲန့ၣ် ဖိၣ်ဃဲတဂၤဃီလၢဂုၢ်ဖးဒိၣ်တဘိန့ၣ် ဒုးမံမီၢ်ဝဲဒၣ်ဒီးလံနၤ တဲဝဲဒၣ်. တဲဝဲဒၣ်, အဝဲ ဖုဧၢ တဲဝဲဒၣ် နမ့ၢ် နဒူဖိသဝီဖိ ပှၤလၢပှၤဒူဖိသဝီဖိလၢမ့ၢ်ဘၣ်ဆိးဘၣ်ဆါသ့ၣ်တဖၣ်န့ၣ် ဟဲဒဲးန့ၢ်ဖီ တဲဝဲဒၣ်. ဟဲဒဲးန့ၢ်ဖီဝဲဒၣ်လၢနဟဲကၢလီၤရ့ၣ်လၢၢ်ဖးဒိၣ်တဖျၢၣ်န့ၣ် အကပၤဖဲန့ၣ်န့ၣ်, ဟဲဒဲးန့ၢ်ဖီသ့ၣ်တဖၣ်လီၤန့ၣ်နီၤ က့ၤဒုးကျဲလီၤဝဲဒၣ်ဒီး နဖိနလံၤသ့ၣ်တဖၣ်န့ၣ် ကဘျုးကဘျါက့ၤဝဲဒၣ်လီၤ. အဝဲသ့ၣ်တဖၣ်န့ၣ် ကဆိးက့ဆးဘီၣ်န့ၣ် ကဘျုးကဘျါက့ၤဝဲဒၣ်လီၤ. ဒီးတၢ်ပူၤလီၢ်ပူၤကျဲသ့ၣ်တဖၣ်န့ၣ် ကဘျါက့ၤဝဲဒၣ်ဘၣ်ဂီၢ်န့ၣ်လီၤ. ဒီးတၢ်ဘျုးလၢနဟဲမၤစၢၤယၤ တဲဝဲဒၣ်, တၢ်ဘျုးလၢနဟဲမၤစၢၤဒီး နဟဲဆီၣ်လီၤန့ၢ်ဝဲဒၣ်ယၤလၢၢ်တဖျၢၣ်န့ၣ်လီၤ. ဘၣ်မနုၤဃိလဲၣ် လၢၢ်တဖျၢၣ်န့ၣ် လၢညါကၢၢ်န့ၣ်နီၤ, မုၢ်ဃါတဂၤန့ၣ်န့ၣ် အဝဲန့ၣ်ကွၢ်ဝဲဒၣ် အယတၢ်အဲၣ်တီမုၣ်ဂ့ၤအဃိန့ၣ်နီၤ, အဝဲတအဲၣ်ဒိးလၢယတၢ်အဲၣ်တီမုၣ်န့ၣ် ကဂ့ၤကဝါထီၣ်ဒ်သိးလၢယကွၢ်သုတဂ့ၤသုတဝါလၢၤန့ၣ် အဝဲန့ၣ် မုၢ်ဃါတဂၤန့ၣ် အဝဲန့ၣ်ဟဲပံးဝဲဒၣ် အဝဲဒၣ်ထံထီၣ်ပၢၢ်တပူၤန့ၣ်နီၤ. မုၢ်ဃါတဂၤန့ၣ် ဟဲပံးဝဲဒၣ်ထံထီၣ်ပၢၢ်တပူၤန့ၣ်ဒီး လၢၢ်တဖျၢၣ်ဘျီန့ၣ်ဒီး ဖဲန့ၣ်န့ၣ် ယဲန့ၣ် ယဟးလၢတၢ်ဟူးတၢ်ဂဲၤ ယဟးလၢတၢ်လီၢ်တၢ်ကျဲတဘူၣ်လၢၤဘၣ်. ဘၣ်ထီဘိန့ၣ်နီၤ ယၤန့ၣ် ယကဘၣ်ဟံးန့ၢ်ထံဒီး ယကဘၣ်လူကၠီၣ်ဝဲဒၣ်ဒ်သိး ယတၢ်အဲၣ်တီမုၣ်ဒ်သိးလၢအဝဲသ့ၣ် ယတၢ်အဲၣ်တီမုၣ်န့ၣ်နီၤ ကန့ၢ်ဘၣ်ထံဒ်သိး ကန့ၢ်ဘၣ်ထံဒ်သိး အဝဲကစှဲဝဲဒၣ်အဂီၢ်န့ၣ်လီၤနီၤ. မ့ၢ်တဘျီညါအံၤဒုန့ၣ် ထံထီၣ်ပၢၢ်ထံမူထီၣ်ပၢၢ်ဂ့ၤထီၣ်လံ. ထံမူထီၣ်ပၢၢ်ဂ့ၤထီၣ်ဂ့ၤကါအဃိန့ၣ်န့ၣ် တဘၣ်ကိၢ်လၢၤတဂ့ၤနီၤ. ယတၢ်အဲၣ်တီမုၣ်န့ၣ်ဒုး အဝဲန့ၣ်အကဲဖီနီၤ. အဃိန့ၣ်ဒုး ကွၢ်လၢနကဟဲဒဲးန့ၢ်ဖီသ့ၣ်တဖၣ်န့ၣ် ဟဲဒဲးန့ၢ်ဟီတဲဝဲဒၣ်, ဟဲဒဲးဟီတလိၣ်ဘၣ်. အဃိန့ၣ်န့ၣ် ကွၢ်လၢနတၢ်လိၣ်တၢ်လဲၤလၢနဒူဖိသဝီဖိလၢနဟံၣ်ဖိဃီဖိအဂီၢ်မ့ၢ်ဂ့ၤ, ဒူဖိသဝီဖိအဂီၢ်မ့ၢ်ဂ့ၤန့ၣ် ဟဲနီၤ. ဖဲန့ၣ်ဘျီယၤနီၤ မိၤဆိဖးဒိၣ်အဝဲဒၣ်ဖုထးထံန့ၣ် တုၤမ့ၢ်လၢအဝဲမံမီၢ်တၢ်ယဲန့ၣ် နီၣ်ထီၣ်က့ၤအသးဖဲန့ၣ်ဝံၤဘျီန့ၣ်နီၤ, အလါ ကဲလံဝဲဒၣ်အံၤဒုးယကလဲၤထံနီၤ. ဘျီန့ၣ် အဝဲလဲၤဒဲးန့ၢ်ဝဲဒၣ်ဖီသ့ၣ်တဖၣ်ဘျီန့ၣ် ဟဲက့ၤဝဲဒၣ်လၢပှၤဘၣ်ဆိးဘၣ်ဆါသ့ၣ်တဖၣ် တဲဝဲဒၣ်လၢ ဒ်သိးထီၣ်တံၢ်ဖှဲးအီၤတနီၤ ဘၣ်ဆိးဘၣ်ဆါ ပှၤဆိးက့ဆါဘီတနီၤ, ဒီးပှၤဆိးက့ဒ်သိးပှၤဆိးက့လၢအယံာ်အထၢတနီၤ, ပှၤသူၣ်က့သးပှၢ်လၢမၤတပ့ၢ်မၤတပီဘၣ်တနီၤနာ်က့န့ၣ်နီၤ မိၤဆိဖးဒိၣ်ဖုထးထံန့ၣ် ဟဲက့ၤကၠီဝဲဒၣ်ဖီသ့ၣ်တဖၣ်န့ၣ်လီၤန့ၣ် ဒ်သိးကျဲလဲၤ ကျဲလီၤန့ၢ်ဝဲလီၤ ဒဲးလဲၤဒုးအီဒီးပှၤဒူၣ်န့ၣ်နီၤ. ဒီးပှၤဒူၣ်န့ၣ် အီထီၣ်ဖီထံထီၣ်န့ၣ် ဝံၤလီၢ်ခံန့ၣ်နီၤ ပှၤသူၣ်ဖှံထီၣ်သးဖှံထီၣ် အိၣ်မုာ်အိၣ်ခုၣ်ထီၣ်ဘၣ်က့ၤနီၤ. ဒီးတၢ်ဆိးတၢ်ဆါသ့ၣ်တဖၣ်န့ၣ် ဘျိၣ်က့ၤဘျါက့ၤဝဲဒၣ်နီၤ. ဒီးဖဲန့ၣ်ဘျီယၤပှၤတဲဝဲဒၣ်ပှၤအါဒံအါဂၤန့ၣ်န့ၣ် ထီဘိန့ၣ်နီၤ မ့ၢ်ဘၣ်တဲန့ၣ် ပှၤတဲဘၣ်လီၤ ပှၤတဲလီၤနီၤ. ပှၤမ့ၢ်မိၤဆိဖးဒိၣ်တဂၤအံၤဒုး တမ့ၢ်ပှၤကလီကလီဘၣ်နီၤ, မ့ၢ်ပှၤတဂၤလၢအိၣ်ဒီးတၢ်သူၣ်ဂ့ၤသးဝါယဲလီၤ. ဒီးတကးဒံးဘၣ်န့ၣ် ပှၤအဲၣ်ဖိအဲၣ်လံၤအဲၣ်ဒူဖိသဝီဖိနၤဧၢ ပှၤပတြၢၤအီၤပှီၤပှီၤလီၤန့ၣ် တယံာ်တမီၢ်လီၤန့ၣ်နီၤ မိၤဆိဖးဒိၣ်ဖုထးထံနာ်က့ဒုးအဝဲဒၣ်န့ၣ်နီၤ တၢ်သးပှၢ်ထီၣ်ယဲလံနီၤ. အိၣ်မ့ၢ်ဘၣ်တဲအိၣ်ဒီးသးပှၢ်က့ၤဝဲဒၣ်ဒီး ဒီမါဝၤခံဂၤန့ၣ် တၢ်ဖိကီးတဂၤလၢ အမံၤလၢဖါသီဃဲန့ၣ်နီၤ. ဒီး မ့ၢ်ဘၣ်တဲထီၣ်တံၢ်ဖးဒိၣ်ဒုးန့ၣ် ဖှဲးသံအီၤဒီး သံကလီဝဲဒၣ်န့ၣ် ဒီးဟံၣ်ဖိဃီဖိဒိၣ်န့ၣ် သံဝဲဒၣ်လၢကၠီန့ၣ် မ့မ့ၢ်လၢမိၤဆိဖးဒိၣ်ဖုထးထံန့ၣ်ဒုး တဘျီနီၤ ဒူဖိသဝီဖိသ့ၣ်တဖၣ်နာ်က့တဲနီၤ, နဲဒၣ်အံၤန့ၣ် အိၣ်က့ၤလၢနကစၢ်ကျီနကစၢ်ကျါန့ၣ် ဟးဃုအီၣ်ဃးအီၣ်လၢၤတဂ့ၤ, ဝဲနာ်က့ပဟးဃုအီၣ်ဃးအီၣ်မ့ၢ်န့ၢ်န့ၣ် ပကဟဲက့ၤဒုးအီၣ်ဒုးအီနၤ, ဘုဘ့ၣ်ဟုသးနာ်က့သ့ၣ်န့ၣ်တလိၣ်ဘၣ်, ပကဒုးအီၣ်ဒုးအီနၤ ခီဖျိလၢနမၤဂ့ၤမၤဝါဘၣ်ပှၤဒီး နမၤသံဝဲဒၣ်ထီၣ်တံၢ်တဒုဒီးလ့ဖးဒိၣ်တဘ့ၣ်န့ၣ်အဃိန့ၣ်လီၤ. ဒီးမ့ၢ်ဘၣ်တဲလၢလီၢ်ခံဘျီန့ၣ်နီၤ တၢ်တဲဝဲဒၣ်လၢ မိၤဆိဖးဒိၣ်ဝဲန့ၣ် တချုးလၢအသံဒံးဘၣ်န့ၣ်နီၤ အမံမီၢ်ဝဲကတၢၢ်တဘျီနီၤ, အမံမီၢ်ဝဲဒၣ်လၢ ဖိၣ်ဃဲတဂၤဃီလၢဂုၢ်ဖးဒိၣ်တဘိန့ၣ်အီၤ, လၢညါကၢန့ၣ် အဝဲန့ၣ် ထီဒုၣ်ထီဒါဝဲဒၣ်ဒီး ထီၣ်တံၢ်ဖးဒိၣ်ဖုသးပှၢ်တဂၤန့ၣ်နီၤ, အဝဲထီဒုၣ်ထီဒါဒီးဝဲဒ်လဲၣ်န့ၣ် လၢညါကၢန့ၣ် ထ ထိးတံၢ်ဖးဒိၣ်တဒုန့ၣ်နီၤ, အဝဲဒၣ်န့ၣ် ကဲဝဲဒၣ်ပှၤကူပှၤကညီလီၤ. ဘျီန့ၣ် မၤနၢၤမၤဃၣ်ထူတံၢ်ယီၢ်တံၢ် ယီၢ်တံၢ်ယီၢ်ဒိး မၤနၢၤမၤဃၣ်ဝဲဒၣ်ဖိၣ်ဃဲတဂၤန့ၣ်နီၤ. လၢလီၢ်ခံဘျီန့ၣ် တုၤမ့ၢ်လၢဖိၣ်ဃဲတဂၤန့ၣ် ဟးလီၤဝဲလၢပှၢ်ဘျီန့ၣ် တဲဝဲဒၣ် ထိးတံၢ်ဖးဒိၣ်တဒုနာ်က့န့ၣ် ဘၣ်တၢ်ဆိၣ်အၢနီၤ. အဝဲန့ၣ် ပှၤဆိၣ်အၢက့ၤဒၣ်လၢကဲထီၣ် ဒ်သိးတၢ်မုၢ်ဃါဆိၣ်အၢနီၤ, ကဲထီၣ်လၢထိးတံၢ်ဖးဒိၣ်ယါန့ၣ်. မ့မ့ၢ်လၢ ကၠီဖိၣ်ဃဲတဂၤန့ၣ် အဝဲန့ၣ် ဟးအိၣ်လၢခိခိၣ်ပှၢ်ဘျီဒီး မ့ၢ်ဘၣ်တဲဟးအီၣ်တူအီၣ်ကလီၤဆၣ်ဖိကီၢ်ဖိအါလၢအံၤနီၤ. တၢ်လၢဖိၣ်ဃဲတဂၤန့ၣ် လၢညါကၢန့ၣ် အကဲမိၤဆိဒီးအံၤလီၤနီၤ. အဝဲဟးတူအီၣ်ကလီၤဆၣ်ဖိကီၢ်ဖိအါလၢဒီး တဲဝဲဒၣ်မုၢ်ဃါဆိဃီၣ်ဒီးယ့ၤ အဝဲတၢ်န့ၣ် တၢ်တဲအီၤလၢနဲဒၣ်န့ၣ် နကကဲထီၣ်နဲဒၣ်လၢဂုၢ်န့ၣ် နကဟးဘျိၣ် တဲဝဲဒၣ်, နကဃုအီၣ်ဆၣ်ဖိကီၢ်ဖိကန့ၢ်တဘျီတဘျီန့ၣ် နကဘၣ်တူၢ်ဆါနသး နသးနါပှၢ်န့ၣ်ကဘျိး တဲဝဲဒၣ်. ဒီးဖဲန့ၣ်ဒီးဖိၣ်ဃဲတုၤမ့ၢ်လၢအဝဲဒၣ်န့ၣ်နီၤ, ဒုးမံမီၢ်ဝဲဒၣ်ဒ်သိး မိၤဆိဖးဒိၣ်ဖုထးထံယဲဒ်သိးလၢအဂ့ၢ်အကျိၤတဆီတဆီနီၤ. တုၤမ့ၢ်လၢလီၢ်ခံ, တုၤမ့ၢ်လၢလီၢ်ခံဘျီန့ၣ်နီၤ, အဝဲန့ၣ် ဖိၣ်ဃဲတဂၤန့ၣ် ဒုးမံမီၢ်ဝဲဒၣ်မိၤဆိဖးဒိၣ်ဖုထးထံလၢတဲအီၤလၢ အၢ တဘျီညါဒီး ယမူယဒါစ့ၢ်လံနီၤ, ပှၤလၢယထီဒုၣ်ထီဒါဒီးတဂၤန့ၣ်ဒီး ယမၤသံဂီၤန့ၢ်လံ. အဃိန့ၣ်န့ၣ် တဘၣ်ကိၢ်ဘၣ်ဂီၤတၢ်လၢတဂ့ၤနီၤ. ဒီးစးထီၣ်ဖဲန့ၣ်ဝံၤလီၢ်ခံလီၤ မိၤဆိဖးဒိၣ်ဖုထးထံနာ်က့န့ၣ် အဝဲသးပှၢ်လီၤဒီး မ့ၢ်တဲတယံာ်တမီၢ်န့ၣ် အဝဲန့ၣ် လၢတၢ်ဆူးတၢ်ဆါလၢသူၣ်ပှၢ်သးပှၢ်တၢ်ဆူးတၢ်ဆါအဃိန့ၣ်ဒီး အဝဲန့ၣ်သံဝဲဒၣ်န့ၣ်လီၤနီၤ. အဃိန့ၣ်ဒီးမ့ၢ်ဘၣ်တဲကဒါလၢတၢ်တဲတၢ်လၢပျၢၤတယုၢ်န့ၣ် ကတၢၢ်ဒၣ်ဖဲလီၤနီၤ. အဃိန့ၣ် ယအဲၣ်ဒိးစံးဘျုးစံးဖှိၣ်ဘၣ်က့ၤနီၢ်ကၠီဒ့မုၣ်ဒ့ခွါ မုၢ်အဖါတံၢ်တံၤဖိသကိးဖိလၢကနၣ်တၢ်တဲတၢ်လၢပျၢၤသ့ၣ်တဖၣ်, ဒီးဟ့ၣ်ဂံၢ်ဟ့ၣ်ဘါယၤသ့ၣ်တဖၣ်ကိးဒ်နီၢ်ဒဲးနီၤ. မ်သုကအိၣ်ဆူၣ်အိၣ်ချ့မၤန့ၢ်အီၣ်ကဲ ပှဲၤဂံၢ်ပှဲၤဘါနၢၤဒုၣ်နၢၤဒါတၢ်သုဝဲလၢသုတၢ်အိၣ်မူပူၤကိးဒ်နီၢ်ဒဲးတက့ၢ်နီၤ. တၢ်ဘျုးတၢ်ဖှိၣ်ဖးဒိၣ်န့ၣ်လီၤ.